ကဲ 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 ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနီၤ. တၢ်ဆိကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်ပှၤကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. အခဲဒုးပကလဲၤကဒီးတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢ ယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ, အခိၣ်တီန့ၣ် ကမ့ၢ်ဝဲဒၣ် ဖါတံၢ်ဒီးမုၢ်ဂၤနီၢ်ဟးလီၤဖိဒိၣ်ဟံၣ်ဖိဃီဖိလၢဟံၣ်ပူၤနီၤ. ပှၤတၢ်တဲတယုၢ်ဒုးမ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၤ ဒီးထံၣ်တၢ်နီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢတၢ်တဲပူတၢ်လၢပျၢၤလၢအမ့ၢ်ဝဲဒၣ် ဖါတံၢ်ဒီးမုၢ်ဂၤနီၢ်ဟးလီၤကွံာ်ဖိဒိၣ်ဟံၣ်ဖိဃီဖိလၢဟံၣ်ပူၤန့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, ပှၤတဲဝဲဒၣ်ပှၤအိၣ်ဝဲဒၣ်တဂၤနၤ, ပှၤတဂၤန့ၣ်န့ၣ်နီၤ ပှၤကိးဝဲဒၣ်အမံၤလၢဖါချၢၣ်နၤဧၢ. တၢ်လၢဖါချၢၣ်တဂၤန့ၣ်နီၤ ပှၤန့ၣ်န့ၣ် အိၣ်ဝဲဒၣ်ဒီးအမါတဂၤဒီးအဖိခံဂၤနၤ. တၢ်လၢဖါချၢၣ်န့ၣ်နီၤ အဝဲန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢ ဖံးအီၣ်မၤအီၣ်တၢ်လၢ သူၣ်အီၣ်ဝဲဒၣ်ဘုအဃုလၢစ့ပူၤနၤဧၢနီၤ. တၢ်လၢဖါချၢၣ်တဂၤန့ၣ် ပမ့ၢ်ဘၣ်တဲန့ၣ်န့ၣ်နီၤ အဝဲဒၣ်အတၢ်အိၣ်မူလၢတၢ်ဖံးအီၣ်မၤအီၣ်န့ၣ်န့ၣ် တမ့ၢ်ပှၤတၢ်အိၣ်တၢ်ယၢၤဘၣ်. မ့ၢ်ဒၣ်ပှၤမၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါလီၤနီၤ. ဒီးတၢ်လၢဖါချၢၣ်န့ၣ် စးထီၣ်လၢအဝဲကဲထီၣ်ပှၤကညီအိၣ်ဒီးဟံၣ်ဖိဃီဖိန့ၣ် လၢအတၢ်ဖံးအီၣ်မၤအီၣ်ပူၤန့ၣ်နီၤ လဲၤသးတဘၣ်ဂ့ၢ်ဘၣ်ဝီနီတဘျီဘၣ်. ဘၣ်မနုၤဃိလဲၣ်န့ၣ် အဝဲအိၣ်ဝဲဒၣ်တၢ်လီၢ်တတီၤလၢသဝီတဖျၢၣ်လၢအဝဲအိၣ်န့ၣ်န့ၣ်နီၤ ဘၣ်တဘျီတခီၣ်န့ၣ်ဒီး မူခိၣ်တစူၤဘၣ်. မူခိၣ်မ့ၢ်တစူၤဘၣ်ဘျီန့ၣ် အဝဲသူၣ်အီၣ်ဖျးအီၣ်တၢ်န့ၣ်ဒီး အတၢ်ဖိတၢ်လံၤအီၤဒီးသံ. မူခိၣ်မ့ၢ်စူၤအီၤဒီး မူခိၣ်စူၤဒိၣ်တလၢထံမ့ၢ်ဒိၣ်တဘျီန့ၣ်နီၤ အသူၣ်အီၣ်ဘုအဃုသ့ၣ်တဖၣ်န့ၣ်အီၤဒီးလီၤသံနၤနီၤ. အဃိန့ၣ် တၢ်လၢဖါချၢၣ်အံၤန့ၣ် အဝဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် အတၢ်အိၣ်မူလၢ အဒိၣ်ထီၣ်ဝဲဒၣ်ဖံးအီၣ်မၤအီၣ်တၢ်န့ၣ် လဲၤသးလၢတဘၣ်ဂ့ၢ်ဘၣ်ဝီနီတဘျီဘၣ်. နာ်က့ဟီဒုန့ၣ်ဒီး ပမ့ၢ်ဘၣ်ကွၢ်က့ၤန့ၣ်နီၤ အဝဲန့ၣ်န့ၣ် တၢ်လၢဖါချၢၣ်တဂၤန့ၣ် ဒ်အအိၣ်ဝဲဒၣ်ဒီးဟံၣ်ဖိဃီဖိအသိးန့ၣ်ဒီး အိၣ်စ့ၢ်ကီးဝဲဒၣ်ဒီးအဖိမုၣ်ဖိခွါခံဂၤယဲနီၤ. အိၣ်ဝဲဒၣ်ဒီးအဖိခွါဒိၣ်တဂၤ ဝံၤဘျီဒီးအဖိမုၣ်တဒါဖိတဂၤ ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဘၣ်တနံၤတခီန့ၣ်ဒီး ပကတဲ ဖါချၢၣ်န့ၣ်န့ၣ် အဝဲလဲၤဖံးလဲၤမၤတၢ်သီတနံၤကျၢၤ, အဝဲလဲၤဖံးလဲၤမၤတၢ်သီတနံၤကျၢၤ ဟဲက့ၤဝဲဒၣ်တုၤလၢဟံၣ်မုၢ်ဘၣ်မုၢ်ဟါဘျီန့ၣ်နီၤ အဝဲဟဲက့ၤဆ့ၣ်နီၤဘျီဒီး အဝဲတဲဘၣ်န့ၢ်ဝဲဒၣ်အမါန့ၣ်, ယမါဧၢ, ပှၤအံၤ မ့ၢ်တၢ်တနံၣ်ညါဒုး တၢ်ဖံးအီၣ်မၤအီၣ်တဘၣ်ဂီၢ်ဘၣ်ယၤဘၣ်, မၤသးဒီးတၢ်တနံၣ်ညါမူခိၣ်ထံတဘၣ်ဂီၢ်ဘၣ်နၤ တၢ်ကိၢ်ဆါဘၣ် လၢဒီးသူၣ်လီၤဘုအဃုကျါဒီး ဘီထီၣ်ဖီထီၣ်ဒီး ဃ့တၢ်ဟူးတၢ်ဃၢ်အီၣ်ဒုး တၢ်ဟဲဒုးမ့ၢ်ဘၣ်မၤဒ်လဲၣ်မးတသ့ၣ်ညါလၢၤဘၣ်. ဖံးအီၣ်မၤအီၣ်တၢ်တနံၣ်နံၣ်ဒီးတဘၣ်ဂီၢ် ခံနံၣ်နံၣ်ဒီးတဘၣ်ဂီၢ်. ဒီးအမါဃီန့ၣ်ဒီးတဲန့ၢ်အီၤဒီး ယဝၤဧၢ, နတၢ်ကီတၢ်ခဲန့ၣ်ယထံၣ်လီၤ. နာ်က့ဟီန့ၣ် တဘၣ်လိၣ်သူၣ်ဆံးသးဆံးတဂ့ၤ. တၢ်ထံတၢ်တီကစၢ်ပကစၢ်ယွၤန့ၣ်န့ၣ် မုၢ်ကအိၣ်ဝဲဒၣ်တနံၤန့ၣ် အကဆိၣ်ဂ့ၤပှၤဒိၣ်န့ၢ်တၢ်အံၤဒံး. လၢဆၢကတီၢ်ခဲန့ၣ်ဒီး တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်န့ၣ်နီၤ ပာ်သးဆူၣ်ဆူၣ် တဘၣ်လိၣ်သးဆံးတဂ့ၤ. ဒီးဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲန့ၣ်ဒီး အဝဲဒၣ် ဖါချၢၣ်န့ၣ်န့ၣ် တုၤလၢအမါကတိၤဟ့ၣ်ဂံၢ်ဘါကန့ၣ်ဘျီန့ၣ်န့ၣ်နီၤ အဝဲဆိကမိၣ်ဝဲဒၣ်, အဝဲဆိကမိၣ်ဝဲဒၣ်ဘျီန့ၣ်ဒီး ဆိကမိၣ်ထီၣ်လၢသးပူၤ, တၢ် ယၤတဂၤန့ၣ် ယအိၣ်ဒီးယကမၤနီၤ. တၢ်လၢဖါချၢၣ်အီၤန့ၣ် ပမ့ၢ်ဘၣ်တဲန့ၣ်လၢနံၣ်သ့ၣ်တဖၣ်အပူၤကွံာ်န့ၣ်န့ၣ် အဝဲန့ၣ်န့ၣ် လၢတၢ်ဖံးအီၣ်မၤအီၣ်တဘၣ်ဂီၢ်ဘၣ်အဃိသတးဒီး အဝဲလဲၤဃ့လိာ်ဆိဝဲဒၣ်အတံၤဖးလံာ်ခိၣ်အစ့နီၤ. တၢ်လၢဖါချၢၣ်အတံၤဖးလံာ်ခိၣ်အီၤန့ၣ် ကဲဝဲဒၣ်ပကတဲမ့ၢ်ဝဲဒၣ်ဖါတံၢ်တဂၤလၢတၢ်ပာ်သူၣ်ပာ်သးတဂ့ၤဒိၣ်ဒိၣ်ယဲၢ်ဘၣ်နၤနီၤ. ဒီးဝံၤဘျီန့ၣ် ဖါတံၢ်ဖးလံာ်ခိၣ်အမါလၢမ့ၢ်ဝဲဒၣ်ပှၤကိးလၢ မုၢ်အါဘံၣ်ခိၣ်တဂၤန့ၣ် နာ်က့သ့ၣ်ဒီး အဝဲနာ်က့သ့ၣ်န့ၣ်န့ၣ် မၤသးဒ်သိးအ့ကၠိၣ်အ့န့ယဲၢ်. အဃိန့ၣ်ဒီး ဖါချၢၣ်န့ၣ် အဝဲန့ၣ်အိၣ်ဒီးတၢ်ကိၢ်တၢ်ဂီၤလၢအဘၣ်ဟ့ၣ်က့ၤဝဲဒၣ်အမုၢ်ဂၢ်ဖါတံၢ်စ့လၢနံၣ်တဖၣ်အပူၤကွံာ်လၢဃ့လိာ်ဆိဝဲဒၣ်အမုၢ်ဂၢ်ဖါတံၢ်စ့န့ၣ်နီၤ. ဒီးအိၣ်ဝဲဒၣ်တနံၤဘၣ်တနံၤန့ၣ် ဘၣ်တဘျီတခီၣ်န့ၣ်န့ၣ်နီၤ အမုၢ်ဂၢ်ဖါတံၢ်လၢမ့ၢ်ဝဲဒၣ်အတံၤဖးလံာ်ခိၣ်ဒီးအမုၢ်ဂၢ်န့ၣ် ဟဲဃ့ကိၢ်ဃ့ဂီၤဝဲဒၣ်အစ့နီၤ. အဃိဒီးဖါချၢၣ်န့ၣ် အဝဲတူၢ်ဘၣ်ဝဲဒၣ်တမုာ်ဘၣ် ဝံၤလီၤဒီးတၢ်ဆိကမိၣ်အါလၢတၢ်ဖံးအီၣ်မၤအီၣ်ဒီးမၤအီၣ်ဝဲဒၣ်တဘၣ်ဂ့ၢ်ဘၣ်ဝီဘၣ်. ဒီးဖဲန့ၣ်ဘျီဒီးတုၤလၢမုၢ်ဆ့ၣ်ထီၣ်တနံၤဘျီန့ၣ် ဖါချၢၣ်န့ၣ် ဒ်ညီနုၢ်အသိးန့ၣ်ဒီး မုၢ်ဝါထီၣ်န့ၣ် အဝဲကၠီၤလီၤဝဲဒၣ်ဒီးဃဲၤဒီးကွါမနုၤမတၤလီၤဒီး အဝဲလဲၤဝဲဒၣ်လၢစ့ပူၤ. အဝဲလဲၤမၤတၢ်လၢစ့ပူၤတၢ်တနံၤန့ၣ် အဝဲဟဲက့ၤတုၤမုၢ်ဘၣ်ဘျီန့ၣ် အမါတဲန့ၢ်အီၤ, ယဝၤဧၢ, လၢဟံၣ်ပူၤဒုးဘုသးဒုးအိၣ်ထီၣ်က့ၤတၢ်တဟါညါအဂီၢ်လီၤ. ခဲအံၤကီးပကအီၣ်မ့ၤအဂီၢ်ဒုးဘုသးတအိၣ်လၢၤဘၣ်. အဃိန့ၣ်န့ၣ် ခဲအံၤကီးဒုးနကဘၣ်လဲၤလူၤဃုတၢ်အီၣ်တၢ်အီ. အဝဲခီဒီးတဲန့ၢ်အမါန့ၣ်န့ၣ် ယမါဧၢ, တဘၣ်လိၣ်ကိၢ်တဂ့ၤ, တၢ်အီၣ်တၢ်အီမ့ၢ်တအိၣ်လၢၤဘၣ်န့ၣ် ယကဃုန့ၢ်နၤဒၣ်ဝဲ, ခဲမုၢ်ဆ့ၣ်န့ၣ် ယကလူၤဃုတူၢ်ငါတထံၣ်. မ့မ့ၢ်လၢအဖိမုၣ်ဒီးအဖိခွါခံဂၤန့ၣ်ခီဒီးတဲဘၣ်န့ၢ်အီၤန့ၣ်, ပၢ်, တၢ်တနံၤညါမိၢ်မိၢ်ဟ့ၣ်ဒုးအီၣ်ယၤမ့ၤတဘျဲဘၣ်, ပအီၣ်ဘၣ်မ့ၤတဘျဲဘၣ်အဃိန့ၣ် ခဲအံၤကီးဒုးဒုးအီၣ်ဘၣ်မ့ၤမ့ၢ်ဘျဲ. ဖါချၢၣ်အီၤဒီးကနၣ်ဒီးဝဲဒၣ်အဖိမုၣ်ဖိခွါခံဂၤန့ၣ် တဲဒၣ်ဒီး အၢ တၢ်အံၤဒီး ယၤတဂၤ ယကဲထီၣ်ပၢ်တဂၤဒီး လုၢ်အီၣ်ဖိတဘၣ်ဂံၢ်ဘၣ်ဂီၢ်, ဒီးတုၤလၢမုၢ်နၤတၢ်ခံးန့ၣ်နီၤ, ဖါချၢၣ်န့ၣ် ဖဲလၢအဖိဒီးအမါမံဆၢကတီၢ်န့ၣ် အဝဲလဲၤစံၣ်ထီၣ်ဝဲဒၣ်လၢအဟံၣ်ချၢန့ၣ်, အဝဲလဲၤစံၣ်ထီၣ်လၢဟံၣ်ချၢလီၤဒီး အဝဲကွၢ်ထီၣ်ဝဲဒၣ်လၢမူကပိာ်လၢလါကပီၤလီၤလီၤန့ၣ် အဝဲတဲဘၣ်န့ၢ်ဝဲဒၣ် လါဖိန့ၣ်, လါဖိတၢ်ထံတၢ်တီကစၢ်ဧၢ, ဝံသးစူၤ သူၣ်ကညီၤသးကညီၤဘၣ်ယၤဒီးယပှၤဟံၣ်ဖိယ့ၣ်, ထဲယၤတဂၤဒ်ယမၤတသ့လၢၤဘၣ်, အဃိန့ၣ်ဒီး လူလီၤဘၣ်တၢ်ဆိၣ်ဂ့ၤလၢယဟံၣ်ဖိဃီဖိဂီၢ်က့မးနီၤ. ဖါချၢၣ်န့ၣ်ဒီး အဝဲဆ့ၣ်နီၤအိၣ်လၢတၢ်ပျီပူၤဒီး အဝဲကွၢ်လီၤလါဖိကပီၤလီၤန့ၣ် အဝဲတဲဒၣ် ဒီးဖဲန့ၣ်ဘျီန့ၣ်နီၤ တၢ်တနၤန့ၣ် ဖါချၢၣ်န့ၣ် အဝဲအိၣ်ဝဲဒၣ်သီတနၤကျၢၤမံတန့ၢ်ဘၣ်တုၤလၢ ဖးဖီမုၢ်တကွၢ်မုၢ်လီၤဒီး အဝဲက့ၤနုာ်လၢဒၢးပူၤလီၤဒီး အဝဲဆိကမိၣ်ဆိကမိၣ်တၢ်လီၤမံကမၣ်ဘၣ်စၢၤလိာ်သး, ဒီးတုၤလၢမုၢ်ဆ့ၣ်ထီၣ်တနံၤဘျီန့ၣ်နီၤ, အဝဲဒၣ်ဖါချၢၣ်အတံၤဖးလံာ်ခိၣ်ဒီးအမါဖးဘံၣ်ခိၣ်န့ၣ် ဟဲတုၤဝဲဒၣ်လၢဖါချၢၣ်အိၣ်လံနၤဧၢ. ဟဲတုၤလၢဖါချၢၣ်အိၣ်လီၤဒီး အတံၤဖးလံာ်ခိၣ်န့ၣ် တဲဘၣ်န့ၢ်အီၤန့ၣ်, ဖါချၢၣ်, နၤတဂၤအံၤ နကမၣ်ခါန့ၣ် နကက့ၤဟ့ၣ်က့ၤဆံးလဲၣ်. နကမၣ်အိၣ်ဒီးပှၤဒီး နတဲဘၣ်နကဟ့ၣ်ပှၤတနံၤနံၤတသီသီ တနံၤနံၤတသီသီ နတၢ်အံၤ နတဟ့ၣ်လၢၤနီတဘျီလီၤ. နဆိကမိၣ်နဲကျိၣ်စ့လၢပဟ့ၣ်နၤကျါန့ၣ် ပန့ၢ်န့ၣ်ညီညီလၢ်. ဝဲဒၣ်နာ်က့သ့ၣ်န့ၣ် ကျိၣ်စ့လၢပဟ့ၣ်နၤသ့ၣ်တဖၣ်န့ၣ် ပဘၣ်မၤနၤတချုးလီၤ. နကဲထီၣ်ပှၤကညီတဂၤဒီး နဖံးအီၣ်မၤအီၣ်တၢ်ဒီး နကမူၤကမၣ်အိၣ်ဒီး နတဟ့ၣ်က့ၤလၢၤနီတဘျီလၢ်. တၢ်ဖံးတၢ်မၤလၢနဘၣ်မၤအီၤဒီး နတမၤမိၢ်မိၢ်နီၢ်နီၢ်ယ့ၢ်ဘၣ်. ဒီးဖဲန့ၣ်ဘျီန့ၣ် ဖါချၢၣ်န့ၣ် အဝဲတဲဘၣ်န့ၢ်ဝဲဒၣ်အတံၤဒီးမါန့ၣ်နီၤ, အ့ တံၤမါဧၢ, ဝံသးစူၤလီၤ. ကမၣ်လၢအိၣ်ဒီးယၤသ့ၣ်တဖၣ်န့ၣ်န့ၣ် ယကဟ့ၣ်က့ၤနသုဒၣ်ဝဲ တဘၣ်လိၣ်ကိၢ်တဂ့ၤ. မုၢ်တနံၤဖဲလၢယဟ့ၣ်က့ၤနသုမ့ၢ်န့ၢ်န့ၣ် ယကဟ့ၣ်လီၤနသုခဲလၢာ်ခဲဆ့လီၤ. တၢ်မ့ၢ်ခီဒုး တၢ်တနံၣ်ညါဒုး ယတၢ်ဖံးအီၣ်မၤအီၣ်တဘၣ်ဂီၢ်ဒိၣ်ဒိၣ်ဘၣ်, ဒီးမူခိၣ်ထံတဘၣ်ဂီၢ်ဘၣ်ကဒီး ဘုသံတၢ်ဖိသံအဃိဒီး အိၣ်ခိးဝဲနီၢ်ကဒီးယၤနီတတီၤဖိလီၤမး. ဒီးတံၤခီဒုးန့ၣ်ဒီး တဲဘၣ်န့ၢ်အီၤန့ၣ်, နၤန့ၣ် နမ့ၢ်တဲလီၤတၢ်န့ၣ်န့ၣ် အိၣ်ခိး အိၣ်ခိးဘၣ်နီၤ တၢ်ဆၢကတီၢ်လၢက့ၤတလါလါတနံၣ်နံၣ်, နကမူၤကမၣ်လၢအိၣ်ဒီးယၤန့ၣ် နမ့ၢ်တဟ့ၣ်က့ၤဘၣ်န့ၣ်, မုၢ်ကအိၣ်ဝဲဒၣ်တနံၤန့ၣ် ယနဟံၣ်န့ၣ်န့ၣ် ယကဟဲဟံးက့ၤနတၢ်ခဲလၢာ်လီၤ. ဒီးဖဲန့ၣ်ဘျီဒီး ဖါချၢၣ်အီၤန့ၣ် အဝဲတဲန့ၢ်တံၤန့ၣ်, တံၤဧၢ, ဝံသးစူၤလီၤ, အိၣ်ခိးဒီးနီတကၠိၢ်ဖိဒီး, လၢမုၢ်တနံၤဖဲလၢယမ့ၢ်ဘၣ်ဂီၢ်မးဒီး ယကဟ့ၣ်က့ၤနၤဒၣ်ဝဲ ကမၣ်လၢယဘၣ်ဟ့ၣ်နၤသ့ၣ်တဖၣ်န့ၣ်. ဒီးအမါဟီဒီးတဲန့ၢ်အီၤန့ၣ်, အၢ နမ့ၢ်ဟ့ၣ်က့ၤဟ့ၣ်နီၤ, နဟ့ၣ်က့ၤမ့ၢ်တန့ၢ်ဘၣ်ဒီး နဘၣ်သ့ၣ်ညါလၢနသးပူၤန့ၣ်န့ၣ် နဟံၣ်ဂ့ၤန့ၣ် ပကဟဲဟံးက့ၤနတၢ်လီၤ. ဒီးဖဲန့ၣ်ဘျီဒီး အတံၤဒီးအမါန့ၣ်တဲအီၤယါန့ၣ်ဝံၤလီၤန့ၣ်နီၤ, ဖါချၢၣ်န့ၣ်ဒီး ပမ့ၢ်ဘၣ်တဲန့ၣ် အမါဖါတံၢ်န့ၣ်က့ၤလီၤ. တုၤလၢအမါဖါတံၢ်က့ၤလီၤန့ၣ်နီၤ အဝဲတဲဘၣ်န့ၢ်အမါန့ၣ်, ယမါဧၢ, တၢ်တနံၤညါဒုး မ့ၢ်ယတံၤဒီးယမါဟဲတဲယၤတၢ်တခါဒုး ပှၤအံၤ တၢ်အံၤတၢ်ကိၢ်တၢ်ဂီၤဖးဒိၣ်လီၤ, မ့ၢ်ယကဘၣ်မၤဒီးကလဲၣ်နၤ. အမါခီန့ၣ်ဒီးတဲန့ၢ်အီၤ ယဝၤဧၢ, တဘၣ်လိၣ်ဘၣ်ကိၢ်ဘၣ်ဂီၤတဂ့ၤ, တၢ်ထံတၢ်တီကစၢ်န့ၣ် ကဆိၣ်ဂ့ၤပှၤဒၣ်တၢ်လီၤ. အဃိန့ၣ် ပာ်သးဂၢၢ်ဂၢၢ် နတဘၣ်လိၣ်သူၣ်ကိၢ်သးဂီၤတၢ်အါတဂ့ၤ. တၢ်တဟါန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ် မ့မ့ၢ်လၢ ဖါချၢၣ်အတံၤဒီးမါန့ၣ်က့ၤတုၤလၢဟံၣ်ဘျီန့ၣ်, အဝဲဒၣ်ဖါချၢၣ်အတံၤန့ၣ်န့ၣ် တဲဘၣ်န့ၢ်ဝဲဒၣ်အမါန့ၣ်, ဝံဝၤမုၢ်ပှၢ်, အခဲဒုး ယတၢ်ဆိကမိၣ်တမံၤနၤ. ဒီးအမါဟီဒုးတဲန့ၢ်အီၤဒီး နတၢ်ဆိကမိၣ်ကမိၣ်အိၣ်မနုၤတမံၤလဲၣ်. အခဲန့ၣ် ယဆိကမိၣ်ဒုး ယဖိဒိၣ်ခွါ ဖါချၢၣ်န့ၣ် မ့ၢ်တဟ့ၣ်က့ၤယၤကမၣ်ဘၣ်န့ၣ်န့ၣ် အဟံၣ်အဃီန့ၣ် ယကလဲၤသ့က့ၤတၢ် ယကဟံးက့ၤတၢ်လီၤ. ဒီးမ့မ့ၢ်လၢအမါဟီဒီး တဲဘၣ်န့ၢ်အီၤန့ၣ်, နကလဲၤဟံးလၢအဟံၣ်အဃီန့ၣ်န့ၣ် နဆိကမိၣ်နကန့ၢ်တၢ်ထူးတၢ်တီၤဧါ. နမ့ၢ်ဟံးလၢဟံၣ်ဃီတူၢ်တူၢ်န့ၣ်န့ၣ် နဟံးဃုာ်ဒီးအစံာ်လီၢ်အတၢ်လီၢ်တၢ်ကျဲခဲလၢာ်န့ၣ် ဝံၤလီၤ နဖိဒိၣ်မ့ၢ်ဟ့ၣ်နၤကမၣ်မ့ၢ်တန့ၢ်လၢၤဘၣ်န့ၣ်. ဒီးဖဲန့ၣ်ဘျီဒီး ဖါတံၢ်ဖါလံၤခိၣ်အီၤန့ၣ် အဝဲတဲန့ၢ်အမါ နီၢ်ဘံၣ်ခိၣ်န့ၣ်, အ့ ဝၤမုၢ်ပှၢ်, အဝဲဒၣ်ယဖိဒိၣ်ခွါဖါချၢၣ်အစံာ်လီၢ်တၢ်လီၢ်တၢ်ကျဲန့ၣ်န့ၣ် တမ့ၢ်ပတၢ်ဘၣ်, တၢ်န့ၣ်အကဲဝဲဒၣ်အမိၢ်တၢ် အအိၣ်ပာ်လၢအမိၢ်မံၤ. အဃိန့ၣ်ဒီး တၢ်ဝဲန့ၣ်ဒုး ပမ့ၢ်လဲၤဟံးတၢ်ဒုး တမ့ၢ်လၢအကဟ့ၣ်ပှၤညီညီဘၣ်. ဘၣ်ဆၣ်မ့မ့ၢ်လၢအဟံၣ်ဒုး ပမ့ၢ်ဟံးတၢ်ဒုးပှၤန့ၣ်ဒုး ဘၣ်ဒီးဒုးကဟံးတၢ်ကန့ၢ်. ဒီးအမါခီန့ၣ်ဒီးတဲန့ၢ်အီၤ, ဒီးတမ့ၢ်ပတၢ်ဘၣ်နာ်က့သ့ၣ်န့ၣ် ဟီၣ်ခိၣ်လီၢ်ဝဲန့ၣ်န့ၣ် တမ့ၢ်အိၣ်လၢနဖိဒိၣ်ခွါဖါချၢၣ်မံၤဘၣ်, အအိၣ်ပာ်လၢအမိၢ်ပၢ်မံၤ. အဃိန့ၣ်ဒီး အအိၣ်ပာ်လၢအမိၢ်ပၢ်မံၤယါန့ၣ် ပမ့ၢ်လဲၤတဲဒ်တဲကဒါ ပမ့ၢ်ရဲၣ်ကျဲၤတၢ်ဒီးသဝီသးပှၢ်န့ၣ်န့ၣ် နဖိဒိၣ်ခွါအစံာ်လီၢ်န့ၣ်န့ၣ် အကဲက့ၤပတၢ်လီၤ. အဃိန့ၣ် ခဲမုၢ်ဆ့ၣ်တနံၤန့ၣ် ပကလဲၤထံၣ်လိာ်သးဒီးအီၤလၢသီတဘျီ, ပကလဲၤတဲဘၣ်အီၤလၢပကဟံးက့ၤအဟံၣ်အဃီဒီးအစံာ်လီၢ်မနုၤခဲလၢာ်, အိၣ်ခိးကမၣ်ကယၤလဲၤအိၣ်ခိးတကဲလၢၤဘၣ်. ဒီးဖဲန့ၣ်ဘျီဒီး အဝဲဒၣ် ဖါတံၢ်ဖါလံၤခိၣ်န့ၣ် အဝဲတဲန့ၢ်အမါန့ၣ်, အံၤ ပှၤမုၣ်ပှၢ်, နတၢ်အံၤပမ့ၢ်မၤယါဒုးလီၤဂာ်လၢပမၤအီၣ်လံၣ်အီၣ်လီတၢ်မုၢ်, ပသ့ထဲဟံၣ်ယိယိန့ၣ်တကဲဧါ, ပမ့ၢ်ဟံးဃုာ်ဒီးအစံာ်လီၢ်မနုၤတၢ် ပဘၣ်ဟးအီၣ်လံၣ်အီလီတၢ်ယါဒုးတကဲထီၣ်ဘၣ်. ဒီးမါခီန့ၣ်ဒီးတဲန့ၢ်အီၤန့ၣ်, ဒီးပှၤဖုပှၢ်နတနီၣ်ဘၣ်လၢၤယၤ, လၢညါခါ နဖိဒိၣ်ခွါဖါချၢၣ်အမိၢ်ပၢ်န့ၣ်န့ၣ် မၤနၢၤအီၣ်ပှၤထဲလဲၣ်န့ၣ်နီၣ်ဘၣ်ဒံးဧါ. ဝံၤဘျီန့ၣ် အဃ့ပှၤကမူၤကမၣ်အိၣ်နာ်က့သ့ၣ်န့ၣ် အတဟ့ၣ်ပှၤကမူၤကမၣ်ဘၣ်. အဃိဒီးခဲန့ၣ်န့ၣ် ဘၣ်က့ၤပကလဲၤလၢပကဘၣ်မၤကၣ်က့ၤအဖိလီၤ. ပမ့ၢ်တမၤကၣ်ဘၣ်ဒုးတၢ်ဝဲဒုး ပလူၤက့ၤယံာ်တတိၤဘၣ်. အခဲန့ၣ် နဖိဒိၣ်ခွါနာ်က့သ့ၣ်ဘၣ်ဟ့ၣ်ပှၤကမၣ်ဒီး အဟ့ၣ်ပှၤတန့ၢ်ဒံးက့ဘၣ်အဃိန့ၣ် ပကလဲၤတဲအီၤလၢအဟီၣ်ခိၣ်လီၢ်ဒီးပကဟံးက့ၤတၢ်, ဝံၤဘျီဒီးအဟံၣ်ဒီးပကသ့က့ၤတၢ်ခဲလၢာ်န့ၣ် အဝဲတဲဘၣ်တဘၣ်နီတမံၤဘၣ်. ပှၢ်မ့ၢ်တၢ်တဝီညါန့ၣ်ဘျီန့ၣ် ပမ့ၢ်ဘၣ်တဲ ဖါချၢၣ်အဖါတံၢ်လၢမ့ၢ်ဝဲဒၣ်ဖါလံၤခိၣ်န့ၣ် ကနၣ်ဝဲဒၣ်အမါဟ့ၣ်ကူၣ်အီၤတၢ်တကွဲးဒုးဘၣ်နၤနီၤ. ဖဲန့ၣ်ဘျီအဝဲတဲန့ၢ်အမါန့ၣ်, အၢ ပှၤမုၣ်ပှၢ်, မ့ၢ်နတဲတၢ်တခါဒုးဘၣ်ဒီးဒုး ယကနၣ်လိၤဘၣ်အံၤနၤနၤ, အဃိန့ၣ် ခဲမုၢ်ဆ့ၣ်တနံၤဒုး ပကပိာ်သးခံခံဂၤလီၤန့ၣ် ပကလဲၤလၢ ယဖိဒိၣ်ခွါအိၣ်လီၤ. နာ်က့အီၤန့ၣ် တချုးလၢပကလဲၤလၢယဖိဒိၣ်ခွါအိၣ်ဘၣ်န့ၣ် ပကလဲၤထံၣ်လိာ်သးဒီးသဝီသးပှၢ်လီၤန့ၣ် ပကမၢကွဲးန့ၢ်ဝဲလံာ်တဘ့ၣ်, ပကလဲၤညံးလိာ်သးဒီးသဝီသးပှၢ်ဝံၤမးလဲၤလၢယဖိဒိၣ်ခွါအိၣ်. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲဖါတံၢ်ဖါလံၤခိၣ်ဒီးအမါဖါဘံၣ်ခိၣ်န့ၣ်နီၤ အသုသ့ၣ်ကျဲၤလိာ်သးဘၣ်ဂီၢ်လီၤဒီးတုၤလၢမုၢ်ဆ့ၣ်ထီၣ်မုၢ်တနံၤမုၢ်ဂီၤချီန့ၣ် အသုသ့ၣ်ဒီမါဝၤခံဂၤန့ၣ် လဲၤဝဲဒၣ်လၢသဝီသးပှၢ်အိၣ်န့ၣ်, လဲၤလၢသဝီသးပှၢ်အိၣ်လီၤဒီး လဲၤကျဲၤလိာ်သးလၢမနုၤတၢ်ဂ့ၢ်တၢ်ကျိၤကလဲၤကဘၣ်ဝံၤလီၤန့ၣ်နီၤ, ပကတဲဖါတံၢ်ဖါလံၤခိၣ်န့ၣ် ကၠီၤလီၤဝဲဒၣ်ဒီးလံာ်တဘ့ၣ်နီၤ, ကၠီၤလီၤဝဲဒၣ်ဒီးလံာ်တဘ့ၣ်အီၤန့ၣ် ကဲဝဲဒၣ်ဒ်သိးဟီၣ်ခိၣ်လံာ်သၢတဲ ဘျီဒီးသုဒီမါဝၤခံဂၤန့ၣ် ကၠီၤလီၤဒီးဟီၣ်ခိၣ်လံာ်တဘ့ၣ်လီၤဒီးလဲၤဝဲဒၣ်လၢဖါချၢၣ်ဟံၣ်န့ၣ်, လဲၤလၢဖါချၢၣ်ဟံၣ်န့ၣ် တၢ်တဂီၤန့ၣ်ဂီၤမးနီၤ, လဲၤတုၤလၢဖါချၢၣ်ဟံၣ်လီၤဒီး ပှၢ်မ့မ့ၢ်ဖါတံၢ်ဖါလံၤခိၣ်ဒီးအမါခံဂၤန့ၣ် လဲၤန့ၣ်မဲာ်သၣ်အိၣ်မးပူၤယုၢ်နၤနီၤ, လဲၤန့ၣ်ပှံလီၤတၢ်နၤဧၢ, လဲၤတုၤလၢဖိဒိၣ်ဟံၣ်မဲာ်ညါလီၤဒီး အဝဲကိးဝဲဒၣ်ဖိဒိၣ်န့ၣ်, ဝဲဖိဒိၣ်, ဟဲခီလၢတံၤအိၣ်တဘျီနၤ, ဒီးလၢန့ၣ်ခီဒီးဖါချၢၣ်အီၤဒီးအံၤ ဒီးအဝဲကွၢ်ဝဲဒၣ်ဒီးတၢ်တဂီၤညါအတံၤဒီးမုၢ်ဂၤခံဂၤပၢၢ်ထီၣ်လၢဟံၣ်မဲာ်ညါဂီၤဒၣ်လဲာ်နၤ, ဟဲဃ့ကမၣ်ဝံၤဖဲမဟါဒီးတၢ်တဂီၤညါဟဲပၢၢ်ထီၣ်ဒီးတၢ်မ့ၢ်ယတံၤဒီးယမုၢ်ဂၤခံဂၤကဟဲတဲဒီးတၢ်မနုၤလဲၣ်. ဖါချၢၣ်န့ၣ်တုၤလၢအဝဲထံၣ်လီၤတံၤဒီးမုၢ်ဂၤဟဲလီၤန့ၣ်နီၤ အဝဲသူၣ်တနီၤသးတနီၤလီၤဒီး ဝဲလဲၤစံၣ်လီၤလၢအဖါတံၢ်အိၣ်လီၤ. အဝဲစံးဝဲဒၣ်ဖါတံၢ်န့ၣ်, ဝဲတံၤ, ဒီးနတၢ်အံၤ တၢ်တဂီၤညါန့ၣ် ဟဲမးဂီၤဂီၤသီသီန့ၣ်ဟဲ ဒီးမုၢ်ဂၤခံဂၤလၢာ်သုတၢ်အံၤဒီး မ့ၢ်တၢ်ဂ့ၢ်အရ့ဒိၣ်အိၣ်ဒီးမနုၤတမံၤလဲၣ်. ဒီးဖါတံၢ်အီၤဒီးတဲန့ၢ်အီၤန့ၣ်, ဖါချၢၣ်, နကမၣ်လၢအိၣ်ဒီးပှၤန့ၣ်န့ၣ် ဟ့ၣ်က့ၤပှၤခဲတဘျီဃီ, နမ့ၢ်တဟ့ၣ်က့ၤပှၤခဲတဘျီဃီဘၣ်န့ၣ်န့ၣ်, အခဲန့ၣ်န့ၣ် ဟံၣ်ဒီးနစံာ်လီၢ်န့ၣ်န့ၣ် ပကသ့က့ၤနတၢ်ခဲလၢာ်လီၤ. ပှၢ်ဖါချၢၣ်န့ၣ် တုၤလၢအဝဲနၢ်ဟူလီၤဝဲဒၣ်အတံၤတဲအီၤတၢ်ကတိၤယါန့ၣ်ဘျီန့ၣ်နီၤ, အံၤ ဒီးယတံၤတဂၤဝဲတဲပသ့တၢ်ကတိၤဧါဒီးမ့ၢ်ဆူၣ်တၢ်လီၤ. ကိးဘျီကိးဘျီဒီးတတဲတၢ်ယါနီတဘျီလၢတၢ်တဘျီညါ အဝဲတဲပသ့တၢ်တခါထံၣ်သီၣ်မးလီၤပျံၤလီၤဖုး. ဖဲန့ၣ်ဘျီန့ၣ် ဖါချၢၣ်န့ၣ် အဝဲတဲဘၣ်န့ၢ်အတံၤန့ၣ်, အ့ တံၤဧၢ, ယဟ့ၣ်နၤကမၣ်တန့ၢ်ဘၣ် နမ့ၢ်သ့က့ၤယဟံၣ်ဒုး ယတူၢ်လိာ်သ့ဒံး, ဘၣ်ဆၣ်မ့မ့ၢ်လၢစံာ်လီၢ်တဘ့ၣ်န့ၣ်ဒုး နမ့ၢ်ဟံးယတၢ်ဒုးပှၤ ဘၣ်ဒီးဒုးယတူၢ်လိာ်တသ့ဘၣ်. အကဲဝဲဒၣ်စံာ်လီၢ်တဘ့ၣ်န့ၣ် ယမိၢ်ယပၢ်ဟ့ၣ်တ့ၢ်ယၤအမူဆဲးလၢ ဖဲလၢယမိၢ်ယပၢ်တချုးသံဒံးဘၣ်အဆၢကတီၢ်န့ၣ်န့ၣ် ဒီးတံၤဃီဒုန့ၣ်ဒီးတဲန့ၢ်အီၤန့ၣ်, စံာ်ဝဲန့ၣ်န့ၣ် အကဲနတၢ်န့ၣ် နသ့ၣ်ညါယၤလဲၣ်. စံာ်ဝဲန့ၣ်န့ၣ် နန့ၢ်တၢ်ဂ့ၢ်တၢ်ကျိၤဒ်လဲၣ်လၢအကဲနစံာ်န့ၣ်. တၢ်ဝဲန့ၣ်န့ၣ် တအိၣ်လၢနမံၤဘၣ်. တၢ်လီၢ်ဝဲန့ၣ်န့ၣ် တမ့ၢ်အိၣ်လၢနမိၢ်နပၢ်မံၤဘၣ်. ဟီၣ်ခိၣ်လီၢ်ဝဲန့ၣ် ခဲန့ၣ်အအိၣ်လၢပမံၤ. အဃိန့ၣ်န့ၣ်နီၤ ခဲန့ၣ်ဟီၣ်ခိၣ်လီၢ်န့ၣ် အကဲက့ၤလၢပတၢ်လံ. လၢနမိၢ်နပၢ်တချုးသံဒံးဘၣ်အဆၢကတီၢ်န့ၣ် နမိၢ်နပၢ်န့ၣ် ကွဲးတ့ၢ်ပာ်ဝဲဒၣ်လံာ်လၢ မုၢ်တနံၤဖဲလၢအသုသ့ၣ်ခိၣ်မ့ၢ်လီၤဘၢန့ၣ်န့ၣ် ဟီၣ်ခိၣ်လီၢ်န့ၣ် အကက့ၤပာ်က့ၤလၢပစုပူၤလီၤ. မ့ၢ်နသ့ၣ်ညါယၤတၢ်ဂ့ၢ်တၢ်ကျိၤဝဲန့ၣ် ဒီးဖဲန့ၣ်ဘျီဒီး အဝဲဒၣ် ဖါချၢၣ်န့ၣ် အဝဲတဲဘၣ်န့ၢ်ဝဲဒၣ်အတံၤဖါလံၤခိၣ်န့ၣ်, အ့ တံၤ နတဲတၢ်တခါဒုးယတနာ်အီၤဘၣ်နၤ. ယမိၢ်ယပၢ်ဒုးတၢ်လီၢ်တၢ်ကျဲလၢကဟ့ၣ်လီၤက့ၤလၢပှၤဂၤစုပူၤညီညီဒုးယတနာ်အီၤဘၣ်. အမ့ၢ်ကဟ့ၣ်လီၤက့ၤလၢပှၤဂၤစုပူၤဒုး အကဘၣ်တဲကျၢၤယၤတၢ်တမံၤမံၤတၢ်ခီ အကဘၣ်တဲတ့ၢ်ယၤတၢ်တမံၤမံၤ. အခဲအံၤန့ၣ် အဝဲသ့ၣ်တအိၣ်လၢၤဘၣ်ဝံၤအလီၢ်ခံန့ၣ် ဖဲလၢအအိၣ်မူဒံးခါန့ၣ် အတတဲတ့ၢ်ယၤတၢ်နီတမံၤဘၣ်လၢဟီၣ်ခိၣ်လီၢ်န့ၣ် ကဟ့ၣ်လီၤလၢပှၤဂၤစုပူၤန့ၣ်. မ့ၢ်နသုတဲယၤတၢ်တခါဒုးယတနာ်ဘၣ်. ဖဲန့ၣ်ဘျီဒီး မ့မ့ၢ်လၢအမါနီၢ်ဘံၣ်ခိၣ်န့ၣ် တဲဘၣ်န့ၣ်ဒီးဖါချၢၣ်န့ၣ်, ဖါချၢၣ်, နၤန့ၣ်န့ၣ် ဖဲလၢနမိၢ်နပၢ်သံခါန့ၣ် နကျၢၤတၢ်မနုၤလဲၣ်, နကဲဖိသၣ်လီၤ. လၢပဝဲဒၣ်အံၤန့ၣ် ပကဲန့ၢ်နမါဖါတံၢ်န့ၣ် ပသ့ၣ်ညါထွဲတၢ်ဂ့ၢ်တၢ်ကျိၤခဲလၢာ်လီၤ. ဘၣ်ဃးလၢဟီၣ်ခိၣ်လီၢ်ကပ့ၤလီၢ်အဂ့ၢ်အကျိၤန့ၣ် နမိၢ်နပၢ်န့ၣ် အတချုးသံဒံးဘၣ်ခါန့ၣ် အဝဲတဲတ့ၢ်ပှၤလၢ ဖဲလၢမုၢ်တနံၤမ့ၢ်တအိၣ်လၢၤဘၣ်န့ၣ် ဟီၣ်ခိၣ်လီၢ်န့ၣ်န့ၣ် အဝဲကပာ်က့ၤလၢပမံၤလီၤ. ဖဲန့ၣ်ဘျီဒီးဖါချၢၣ်န့ၣ် အဝဲတဲန့ၢ်မါဖါတံၢ်န့ၣ် အါ သုတၢ်ဒုးယတနာ်အီၤနသုဘၣ်. ကဘၣ်မ့ၢ်လၢသုဘၣ်သးဟဲအီၣ်လံယၤတီတီလီၤ ယတနာ်အီၤနသုဘၣ် သုတဲယၤဒ်ဒုး. ဖဲန့ၣ်ဘျီဒီးအတံၢ်အီၤန့ၣ် တဲန့ၢ်အီၤန့ၣ် နမ့ၢ်တနာ်အီၤဘၣ်န့ၣ် ခဲန့ၣ်န့ၣ် ပကထုးလီၤပၠးနၤဟီၣ်ခိၣ်အလံၤ နကွၢ်ပၠးဝဲတထံၣ်. ဒီးဖဲန့ၣ်ဘျီဒီးအတံၢ်အီၤန့ၣ် ထုးလီၤဝဲဒၣ်ဟီၣ်ခိၣ်အလံၤတဘ့ၣ်လၢပကတဲ လၢလဲၤဟံးန့ၢ်ဝဲဒၣ်လၢသဝီသးပှၢ်န့ၣ်နီၤ အသုသ့ၣ်တၢၣ်ပီၣ်တၢၣ်ပီလိာ်သးလၢကဟဲအီၣ်လံတၢ်န့ၣ်. ဒီးဖဲန့ၣ်ဘျီဒီးဖါချၢၣ်န့ၣ် အဝဲတဲန့ၢ်အတံၢ်န့ၣ် အါ ဒ်ယဲဒၣ်ဒုးယဖးလံာ်တဘၣ်ဘၣ် ယနၢ်တပၢၢ်ဘၣ်နီၤ. အဃိန့ၣ် သုဟဲတဲယၤတၢ်ဂ့ၢ်တၢ်ကျိၤခါဒုး ယတူၢ်လိာ်ဒီးတသ့ဘၣ် ယတနာ်အီၤသုဘၣ်. လီၤဂာ်လၢနသုဘၣ်သးဟဲအီၣ်လံယၤ လၢသုဘၣ်သးဟံးန့ၢ်ဆူၣ်က့ၤ ယဟံၣ်လီၢ်ဒီးယဟီၣ်ခိၣ်လီၢ်တၢ်လီၢ်တၢ်ကျဲလီၤ. အဝဲဒုးတမ့ၢ်တၢ်မ့ၢ်တၢ်တီဘၣ်. ဒီးအတံၢ်အီၤဒီးတဲန့ၢ်အီၤန့ၣ် နမ့ၢ်တနာ်အီၤယၤဘၣ်န့ၣ် အခဲန့ၣ်န့ၣ် ယကမၢနမါလဲၤကိးသဝီသးပှၢ်ဝံၤလီၤန့ၣ် ယကမၢသဝီသးပှၢ်ဟဲ ပကတဲသကိးတၢ်ဒ်ဒ်သိးသိး. ဖဲန့ၣ်ဘျီဒုန့ၣ်ဒီး ဖါချၢၣ်အမါနီၢ်ဘံၣ်ခိၣ်န့ၣ် ပိာ်လီၤဝဲဒၣ်ကျဲလီၤဒီးလဲၤကိးဝဲဒၣ်သဝီသးပှၢ်န့ၣ်, ဒီးသဝီသးပှၢ်တဂၤနာ်က့ၤသ့ၣ်ဒီးဟဲက့ၤလီၤနၤ. သဝီသးပှၢ်န့ၣ် အဝဲသ့ၣ်ညါဆိပာ်တၢ်ဂ့ၢ်တၢ်ကျိၤဝဲနီၤ လၢန့ၣ်ခီဒီး ဖါချၢၣ်အတံၤဖးလံာ်ခိၣ်န့ၣ် လဲၤညံးလိာ်သးတၢ်ဂ့ၢ်တၢ်ကျိၤဒီးဝံၤလၢာ်လံနီၤ လၢကမၤဝဲဒၣ်တၢ်တကွဲးန့ၣ်. ဒီးသဝီသးပှၢ်န့ၣ် တုၤလၢအဟဲတုၤဘျီဒီး ဖဲန့ၣ်ဘျီန့ၣ် ဖါတံၢ်ဖးလံာ်ခိၣ်န့ၣ် တဲဘၣ်န့ၢ်သဝီသးပှၢ်န့ၣ်, ဝ့ၢ်သးပှၢ်, ကဲ အဝဲဒုး နကွၢ်ပၠးဝဲဟီၣ်ခိၣ်လံာ်တဘ့ၣ်တထံၣ် နဖးလီၤပၠးဝဲယဖိဒိၣ်အံၤ. ယတဲအီၤလၢအဟီၣ်ခိၣ်လီၢ်အစံာ်လီၢ်အံၤန့ၣ် အမိၢ်ပၢ်လွဲပာ်က့ၤလၢယမံၤလံန့ၣ် အဝဲတနာ်အီၤယၤဘၣ်အဃိဒီး နဖးပၠးဝဲအီၤတထံၣ်အီၤ. နဲဒၣ်ဒုးနကဲသဝီသးပှၢ်ဒီး နသ့ၣ်ညါထွဲတၢ်ဂ့ၢ်ခဲလၢာ်လီၤ. အဃိန့ၣ်ဒီး ခဲန့ၣ်နဖးပၠးဝဲယဖိဒိၣ်ခွါတၢ်တထံၣ်. ဖဲန့ၣ်ဘျီဒီးသဝီသးပှၢ်န့ၣ် အဝဲဟံးလီၤဝဲဒၣ်လံာ်တဘ့ၣ်လၢဖါတံၢ်ဖးလံာ်ခိၣ်ဟ့ၣ်အီၤဘျီန့ၣ် အဝဲဖးဝဲဒၣ်, အဝဲဖးဝဲဒၣ်ဟီၣ်ခိၣ်လံာ်ခါန့ၣ်ဘျီန့ၣ်နီၤ, ဖးဖးဖးဝဲဒၣ်ဘျီဒီးတၢ်အဝဲကွဲးဝဲလီၤဒီး တုၤလၢဖးဝဲဒၣ်ဝံၤလီၤန့ၣ် အဝဲတဲန့ၢ်ဝဲဒၣ်ဖါချၢၣ်န့ၣ်, တၢ်ဖိဒိၣ်ဧၢ, ဒ်လံာ်ပူၤကွဲးတ့ၢ်ပာ်အသိးခီဒီး ကွဲးတ့ၢ်ဝဲဒၣ်လၢ နမိၢ်ဟီၣ်ခိၣ်လီၢ်အံၤန့ၣ်နီၤ မုၢ်တနံၤဖဲလၢအမ့ၢ်တအိၣ်လၢၤဘၣ်ဝံၤအလီၢ်ခံန့ၣ် ကဘၣ်တၢ်ဟ့ၣ်က့ၤဆူနမါဖါတံၢ်လၢမ့ၢ်ဝဲဒၣ်နဖါတံၢ်ဖးလံာ်ခိၣ်ဒုးမ့ၢ်ဝဲဒၣ်လီၤတံၢ်လီၤနၤ. အဝဲဒုးဒ်လံာ်အိၣ်ပာ်အသိးဒုး ယဖးလီၤဒုး အဝဲဒၣ်ဟဲထီၣ်ဒ်အံၤလီၤ. ဒီးဖါချၢၣ်အီၤဒီး အဝဲတဲန့ၢ်သဝီသးပှၢ်န့ၣ်, အါ သဝီသးပှၢ်, နတဘၣ်လိၣ်တဲတၢ်ကန့ၣ်တဂ့ၤ, နတဘၣ်လိၣ်အီၣ်လံၣ်အီၣ်လီတၢ်တဂ့ၤ. နတပျံၤတၢ်အီၣ်လံၣ်အီၣ်လီတၢ်ဒဲးတိၢ်ဒဲးဘးယၤ. တၢ်လၢတၢ်ထံတၢ်တီကစၢ်န့ၣ် အဝဲတအဲၣ်ပှၤအီၣ်လံၣ်အီၣ်လီတၢ်ဘၣ်နီၤ. အဃိန့ၣ်န့ၣ် ခဲန့ၣ် နသုတဘၣ်လိၣ်အီၣ်လံၣ်အီၣ်လီယၤကတဂ့ၤ. အဃိန့ၣ် ဝံသးစူၤတဲယၤလၢတၢ်မ့ၢ်တၢ်တီ, ခဲအံၤန့ၣ် သုဟဲတဲတၢ်န့ၣ်လီၤဂာ်လၢသုဘၣ်သးအီၣ်လံၣ်ယၤ သုဘၣ်ဟဲဂုာ်န့ၢ်ဆူၣ်ယဟံၣ်ယဃီဒီးတၢ်လီၢ်တၢ်ကျဲလီၤ. ဒီးသဝီသးပှၢ်ဒီး အဝဲတဲန့ၢ်ဖါချၢၣ်န့ၣ်, သ့ၣ်ညါလၢၤဘၣ် ဖိဒိၣ်ဖါချၢၣ်ဧၢ, ဒ်လံာ်ပူၤအိၣ်အသိးဒုဒီး ယဖးဒုးဟဲထီၣ်ကလီၤ. အဃိဒီးနမ့ၢ်နာ်ဒီးနာ်, နမ့ၢ်တနာ်ဘၣ်ဒီး ယမၤတဘၣ်အီၤမး. ယၤဒုဒီး ဒ်လံာ်အိၣ်အသိးဒုဒီး ယဖးထီၣ်ဒီး အဝဲအိၣ်တ့ၢ်ပာ်ကလီၤမး. ဖဲန့ၣ်ဘျီဒီး အဝဲဒၣ် ပကတဲ ဖါချၢၣ်အတံၤဖးလံာ်ခိၣ်အန့ၣ် တဲန့ၢ်ဝဲဒၣ်ဖါချၢၣ်န့ၣ်, နတဘၣ်လိၣ်တဲအါတဲစှၤတၢ်လၢၤတဂ့ၤ ဖါချၢၣ်. အခဲအံၤန့ၣ် ကၠီၤလီၤက့ၤဒီးနတၢ်ဘံၣ်တၢ်ဘိၣ်ခဲလၢာ်ဘျီန့ၣ် ဟးလီၤက့ၤလၢနဟံၣ်ပူၤ, နဟံၣ်န့ၣ်ပကဟံးက့ၤ, ဟီၣ်ခိၣ်လီၢ်စံာ်လီၢ်ဒီး ယကဟံးက့ၤခဲလၢာ်လီၤ. ကမူၤကမၣ်လၢ နဘၣ်ဟ့ၣ်ယၤသ့ၣ်တဖၣ်န့ၣ် နတလိၣ်ဟ့ၣ်ယၤလၢၤဘၣ်. နၤအံၤန့ၣ် ယအိၣ်ခိးနၤဖးယံာ်လံ. အဃိန့ၣ် ခဲန့ၣ် နတဘၣ်လိၣ်တဲအါတၢ်နီတမံၤလၢၤတဂ့ၤ, နတဲအါတၢ်တဘၣ်လၢၤဘၣ်. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် ဖါချၢၣ်ဒီးအတံၤဖးလံာ်ခိၣ်ဒီးအမါနီၢ်ဘံၣ်ခိၣ်ဒီးသဝီသးပှၢ်န့ၣ် အသုသ့ၣ်တဲတဲသကိးတၢ်တုၤလၢမုၢ်ထူမုၢ်ဃ့ၢ်နီၤ, တဲအါလိာ်သးတၢ်တပှၢ်တၢၢ်တုၤလၢမုၢ်ထူမုၢ်ဃ့ၢ်လီၤန့ၣ် ဖဲန့ၣ်ဘျီဒီးဖါချၢၣ်အမါနီၢ်ဘံၣ်ခိၣ်န့ၣ် တဲဘၣ်န့ၢ်ဝဲဒၣ်အဝၤန့ၣ်, ဝ့ၢ်, တဲအါတဲစှၤတၢ်တၢ်တဂီၤညါအံၤ မုၢ်ထူလံတအီၣ်ဘၣ်မ့ၤအီၣ်ဘၣ်ထံဒီးဘၣ်ကါအံၤ မၤဃုာ်မၤဂီၢ်လၢၤတဂ့ၤ. အဃိန့ၣ်န့ၣ် ခဲန့ၣ်န့ၣ် ပကလဲၤထီၣ်လၢဖိဒိၣ်ဖါချၢၣ်ဟံၣ်ပူၤလီၤဒီး တၢၤလီၤက့ၤတၢ်ဘိၣ်လၢဟီၣ်ခိၣ်လိၤခဲလၢာ်န့ၣ် မၢစံၣ်လီၤလၢဟံၣ်ပူၤ တဘၣ်လိၣ်မၢအိၣ်လၢဟံၣ်ပူၤလၢၤတဂ့ၤ. ဖဲန့ၣ်ဘျီဒုန့ၣ်ဒီး ပကတဲ ဖါချၢၣ်အမါနီၢ်ဘံၣ်ခိၣ်ဒီးအဖါတံၢ်ဖးလံာ်ခိၣ်န့ၣ် လဲၤထီၣ်ဝဲဒၣ်လၢဖါချၢၣ်ဟံၣ်ပူၤန့ၣ်, လဲၤထီၣ်လၢဖါချၢၣ်ဟံၣ်ပူၤလီၤဒီး အသုသ့ၣ်ဖီၣ်ကွံာ်လီၤက့ၤဝဲဒၣ်ဖါချၢၣ်အတပၢၤနီၣ်ဒိဒီးအခိၣ်တခၢၣ်ယၣ်ဒီးတၢ်ကူတၢ်ကၤလၢာ်ကၠီလၢဟီၣ်ခိၣ်လိၤန့ၣ်. ဒီးဖါချၢၣ်န့ၣ်ဒီး တုၤလၢအဝဲထံၣ်ဝဲဒၣ်လၢအတံၤဒီးအမါလဲၤထီၣ်လၢဟံၣ်ပူၤတၢၤလီၤက့ၤအတပၢၤနီၣ်ဒိ ဒ်သိးလၢချီၣ်ယၣ်တၢ်ကူတၢ်ကၤလီၤန့ၣ်နီၤ, ဖဲန့ၣ်ဘျီဒီး အဝဲသူၣ်ဘၣ်ဖှီၣ်သးဘၣ်ဖှီၣ်မဲာ်ထံလီၤနီၤ. ဒီးမ့ၢ်ယတံၤဒီးယမါခံဂၤဒီးမၤပသ့ယၤတမီၢ်အံၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်မ့မ့ၢ်လၢဖါချၢၣ်အမါဟီန့ၣ် တဲဘၣ်န့ၢ်အီၤန့ၣ်နီၤ, ယဝၤဧၢ, မၤတဘၣ်လၢၤဘၣ်, ခီဖျိလၢပကမူၤကမၣ်အိၣ်ပလီၢ်တန့ၢ်ဘၣ်အဃိဒီး ခဲန့ၣ်နမါဖါတံၢ်မ့ၢ်မၤဝဲဒ်အံၤဒီး ပမၤတဘၣ်ဘၣ် ပဘၣ်တူၢ်လီၤ. အဃိန့ၣ်န့ၣ် ပကကၠီၤလီၤပတၢ်ဘံၣ်တၢ်ဘိၣ်ခဲလၢာ်ဘျီဒုန့ၣ်ဒီး ပကဟးလီၤ. ဒီးဖါချၢၣ်ဒ်န့ၣ်နီၤ ဖဲန့ၣ်ဒီးတုၤလၢအတံၤဒီးမါကွံာ်လီၤက့ၤ အတၢ်ဘံၣ်တၢ်ဘိၣ်တပၢၤနီၣ်ဒိဒီးချီၣ်ဒီးယၣ်လၢဟီၣ်ခိၣ်လိၤလၢာ်လီၤန့ၣ် ဖါချၢၣ်န့ၣ်ထၢလီၤဝဲဒၣ် အချီၣ်ဒီးအယၣ်ဒီးအတၢ်ဘံၣ်တၢ်ဘိၣ်ကိးလီၤဒီးဖိဒီးမါလီၤဒီးအသုသ့ၣ် ပိာ်လီၤဝဲဒၣ်ကျဲလီၤဘၣ်ဟးလီၤက့ၤဝဲဒၣ်လၢဟံၣ်ပူၤ. ဒီးအသုသ့ၣ်ဒီဖိမိၢ်ဟံၣ်ဖိဃီဖိတဒူၣ်န့ၣ်န့ၣ်နီၤ ပိာ်လီၤဝဲဒၣ်ကျဲလဲၤလီၤဝဲဒၣ်လၢပကတဲသဝီပူၤ ဟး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  အသုသ့ၣ်ဟးဟးပိာ်လီၤဝဲဒၣ်ကျဲလီၤဒီးလၢန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ် မူခိၣ်စူၤတၢ်အၢထီၣ်နၤဧၢနီၤ. မ့ၢ်မူခိၣ်စူၤတၢ်အၢဝဲဒၣ်တထံၣ်န့ၣ်န့ၣ် ပမ့ၢ်ဘၣ်တဲဖဲန့ၣ်တဘျီဒီး ဖဲန့ၣ်န့ၣ် ဖါချၢၣ်န့ၣ် ကွၢ်လီၤဝဲဒၣ်လၢမူကပိာ်လိၤဒုဒီး အ့ၣ်တဒၣ် မူခိၣ်တဘ့ၣ်ကစူၤဒီးလီၤမုၢ်နၤဒၣ်အံၤ မူခိၣ်တဘ့ၣ်မ့ၢ်စူၤဒီးဒုဒီး တၢ်အံၤဒုမ့ၢ်ဘၣ်မၤဒီးဒ်လဲၣ်နီၤ. ဖဲန့ၣ်ဘျီဒီး အသုဒီဖိမိၢ်ဟံၣ်ဖိဃီဖိန့ၣ်နီၤ ကၠီၤလီၤဝဲဒၣ်ဒီးတၢ်ဘံၣ်တၢ်ဘိၣ်ပိာ်သးခံ ဒီဖိမိၢ်ဟံၣ်ဖိဃီဖိလွံၢ်ဂၤန့ၣ် လဲၤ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 ဘျီဒီး မ့ၢ်ကဘၣ်လဲၤကဘၣ်က့ၤဖဲလဲၣ်ဒုတသ့ၣ်ညါလၢၤဘၣ်နီၤ. တကၠိဖိလီၤန့ၣ် မူခိၣ်စူၤဝဲဒၣ်တထံၣ်န့ၣ်န့ၣ်နီၤ တုၤလၢမူခိၣ်စူၤကလံၤဟဲ မူခိၣ်စူၤဖးဒိၣ်ဘျီဒီး ဖါချၢၣ်န့ၣ် အ့ၣ် ဒီးတၢ်အံၤဒီးဒံၣ်ဒီးဖိဆံးဒီးဖိဒီးမါဒီးတၢ်ဘံၣ်တၢ်ဘိၣ် တၢ်အံၤမ့ၢ်ကဘၣ်လဲၤအိၣ်ကဒုဒီးဖဲလဲၣ် မူခိၣ်တဘ့ၣ်စူၤဒီးဒိၣ်တၢ်ဒု ဒီးဖါချၢၣ်ဒီးအဝဲဟးလူၤကွၢ်ဝဲဒၣ်ဖဲတၢ်ကပိာ်ကပၤဖဲန့ၣ်ဘျီန့ၣ်နီၤ ထံၣ်ဝဲဒၣ်လၢသ့ၣ်ဖးဒိၣ်တထူၣ်နၤ. အဝဲထံၣ်ဝဲဒၣ်လၢသ့ၣ်ဖးဒိၣ်တထူၣ်ဘျီဒီး ဖါချၢၣ်န့ၣ် အဝဲတဲန့ၢ်အမါန့ၣ် ယမါ, ပကလဲၤစံၣ်အိၣ်ကဒုလၢသ့ၣ်ဖးဒိၣ်တထူၣ်န့ၣ်ခီၣ်ထံး, ခဲဒုတၢ်စူၤဒိၣ်မး, လၢဒီးဒံၣ်ဆံးဖိဆံးတဘၣ်ပၠးတၢ်စူၤယါဒုပှၢ် ပမ့ၢ်တဟးစံၣ်အိၣ်ကဒုလၢတၢ်လီၢ်နီတတီၤဘၣ်ဒုမၤတဘၣ်လၢၤဘၣ်. ဒီးဖဲန့ၣ်ဘျီဒီးဖါချၢၣ်ဒီးအမါဒီးဒံၣ်ဒီးဖိန့ၣ် ကိးလီၤသးလီၤန့ၣ်နီၤ လဲၤစံၣ်အိၣ်ဝဲဒၣ်လၢသ့ၣ်ဖးဒိၣ်တထူၣ်ခီၣ်ထံးန့ၣ် အသုသ့ၣ်လဲၤစံၣ်အိၣ်ဝဲဒၣ်ဖဲသ့ၣ်ဖးဒိၣ်တထူၣ်န့ၣ်ခီၣ်ထံးလီၤန့ၣ်နီၤ ပမ့ၢ်ဘၣ်တဲန့ၣ် မၤသးဒုကိညၢ်လီၤတစဲးဖိနၤ. နာ်သက့အီၤဒီး ခီဖျိလၢမူခိၣ်စူၤဒိၣ်အဃိသတးန့ၣ်နီၤ ဖါချၢၣ်ဒီးဒံၣ်ဒီးဖိဒီးမါန့ၣ် အိၣ်ဝဲဒၣ်ဖဲသ့ၣ်ဖးဒိၣ်တထူၣ်န့ၣ်ခီၣ်ထံးန့ၣ် ဖျ့ဃံဖျ့ထီနီၤ. ဖဲန့ၣ်ဘျီဒီးဖါချၢၣ်န့ၣ် ပမ့ၢ်ဘၣ်တဲန့ၣ် အဝဲကဟုကယာ်ဝဲဒၣ်အဒံၣ်အဖိအမါဒ်သိးလၢမူခိၣ်သုတစူၤဘၣ်ကၠီၣ်တဂ့ၤ ဘၣ်ဆၣ်သနာ်က့သ့ၣ်န့ၣ် မၤဝဲတဘၣ်ဘၣ်နီၤ. ဖဲန့ၣ်ဘျီဒီးဖါချၢၣ်အဖိမုၣ်ဖိခွါဖိခံဂၤန့ၣ်နီၤ ဘၣ်တၢ်စူၤအါတလၢလီၤဒီးတဲဘၣ်န့ၢ်ဝဲဒၣ်အမိၢ်အပၢ်န့ၣ်, မိၢ်မိၢ်ပၢ်ပၢ်ဧၢ, ပဟံၣ်ဒီးဘၣ်မနုၤဃိလၢပတအိၣ်ဘၣ်လၢၤလဲၣ်, ပတံၤပမုၢ်ဂၤခံဂၤန့ၣ် ဘၣ်ဟဲတၢၤလီၤက့ၤပတၢ်ဘိၣ်ဘၣ်လဲၣ်. ဒီးဖဲန့ၣ်ဘျီဒီးဖါချၢၣ်အီၤန့ၣ် အဝဲတဲန့ၢ်အဖိမုၣ်ဖိခွါခံဂၤန့ၣ် တဘၣ်တၢ်နီတမံၤဘၣ် ဖိမုၣ်ဖိခွါ, အိၣ်ဆိးပာ်စၢၤယၤပၢ်ဒဲး, မူခိၣ်ဝဲဒၣ်တနံၤန့ၣ် ပကအိၣ်ဘၣ်က့ၤမုာ်မုာ်ခုၣ်ခုၣ်လီၤ. အခဲဒုဒီးပကအိၣ်ဆိးပာ်လၢသ့ၣ်ဖးဒိၣ်တထူၣ်ခီၣ်ထံးလၢတၢ်စူၤကျါဒ်အံၤနီၤ. ဒီးဖဲန့ၣ်ဘျီဒီးဖါချၢၣ်ဒီးအဒံၣ်အဖိန့ၣ် အိၣ်ဝဲဒၣ်ဖဲသ့ၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်, အသုသ့ၣ်အိၣ်အိၣ်အိၣ်တုၤလၢမုၢ်နၤခီလီၤန့ၣ်နီၤ ပမ့ၢ်ဘၣ်တဲန့ၣ် ပှၤမူခိၣ်စူၤလီၤယာ်လီၤန့ၣ်နၤ. တုၤလၢမူခိၣ်စူၤလီၤယာ်လီၤဒီးဖါချၢၣ်ဖိခံဂၤန့ၣ်ခီန့ၣ်နီၤ မံကမၣ်ဘၣ်သးလၢသ့ၣ်ဖးဒိၣ်တထူၣ်ခီၣ်ထံးန့ၣ်, ဘၣ်ဆၣ်မ့မ့ၢ်လၢအီၤဒီးအမါခီန့ၣ်နီၤ တၢ်တနၤန့ၣ်သီတနၤကျၢၤန့ၣ်မံတန့ၢ်ဘၣ်. အသုသ့ၣ်ဒီမါဝၤခံဂၤန့ၣ် အိၣ်လၢသ့ၣ်ဖးဒိၣ်တထူၣ်န့ၣ်အခီၣ်ထံးဒီးဒံၣ်ဒီးဖိလၢမုၢ်နၤတၢ်ခံးန့ၣ်, အိၣ်အိၣ်အိၣ်တုၤလၢမုၢ်ဆ့ၣ်ထီၣ်မုၢ်ဂီၤခီသီတဂီၤကျၢၤလီၤန့ၣ်နီၤ, ဖဲန့ၣ်ဘျီဒီးဖါချၢၣ်န့ၣ် အဝဲဆိကမိၣ်ဆိကမိၣ်ဆိကမိၣ်တၢ် လၢန့ၣ်ခီဒီးမုၢ်ဟဲထီၣ်လီၤကယီကယီလံနီၤ. မုၢ်ဟဲထီၣ်လီၤကယီကယီဘျီဒုန့ၣ်ဒီး အဝဲဒၣ်တုၤလၢတကၠိဖိလီၤန့ၣ် ဖါချၢၣ်န့ၣ် အဝဲဆိကမိၣ်လီၤဝဲဒၣ်နီၣ်ဘၣ်ဝဲဒၣ်လၢ အစ့ကပၤလၢ ဖဲအကျိာ်အမိၢ်ဟ့ၣ်ပာ်အစ့ကပၤန့ၣ် အိၣ်ဝဲဒၣ်ဒီးထံကမျၢၢ်တပူၤနီၤ. ဒီးဖဲန့ၣ်ဘျီဒီးအဝဲတဲန့ၢ်အမါန့ၣ်, ဝံယမါ, အဝဲဒၣ်အခဲဒုး ယနီၣ်ဘၣ်တၢ်အိၣ်တမံၤနၤ. ဒီးအမါဟီစံး နနီၣ်ဘၣ်တၢ်မနုၤလဲၣ်. အတမ့ၢ်ဘၣ် လၢပစ့ကပၤန့ၣ်န့ၣ် ဖဲလၢပလဲၤလၢကျဲတီလိၤန့ၣ်န့ၣ် အအိၣ်ဝဲဒၣ်ဒီးထံကမျၢၢ်တဖျၢၣ်နနီၣ်ဘၣ်ဒံးဧါ. ဒီးအမါခီဒီးတဲန့ၢ်အီၤန့ၣ် ဒီးယနီၣ်ဘၣ်မး လၢပလဲၤလၢစ့ကပၤန့ၣ် အိၣ်ဒီးထံကမျၢၢ်တဖျၢၣ်န့ၣ်. ဒီးဖဲန့ၣ်ဘျီဒီးဖါချၢၣ်န့ၣ် အဝဲတဲန့ၢ်အမါန့ၣ်, အဃိန့ၣ်နီၤ ခဲန့ၣ်ဒုး ပတၢ်ခွဲးတၢ်ယာ်အိၣ်လၢ ပကဘၣ်လဲၤအိၣ်လၢထံကမျၢၢ်တဖျၢၣ်န့ၣ်လီၤ. အမါဟီဒီးတဲန့ၢ်အီၤဒီး ယဝၤ ပကလဲၤအိၣ်လၢထံကမျၢၢ်တဖျၢၣ်န့ၣ်ဒီး ပကလဲၤအိၣ်ဒ်လဲၣ် ထံတအိၣ်နိတအိၣ်, ပကလဲၤဃုအီထံဖဲလဲၣ်. အဝဲခီန့ၣ် တဲန့ၢ်အမါန့ၣ်, အတလိၣ်ဘၣ်ယမါ, ထံတအိၣ်ဘၣ်န့ၣ် အဂ့ၤဒၣ်ဃီထံကမျၢၢ်တဖျၢၣ်န့ၣ်, ထံတအိၣ်ဘၣ်အဃိန့ၣ် ပမ့ၢ်လဲၤအိၣ်လၢထံကမျၢၢ်တဖျၢၣ်န့ၣ် အပူၤဒုးဂ့ၤကတၢၢ်လီၤ. ပကဒုးလီၤဒီးအခိၣ်ဒိၣ်မုၢ်မုၢ်နီၢ်နီၢ်, ခီဖျိလၢခဲန့ၣ်န့ၣ် ပကဟးအိၣ်ဖဲလဲၣ်ဒီး ပဟံၣ်ဖိဃီတအိၣ်က့ဘၣ် ပကဘၣ်လဲၤအိၣ်ကဒုဖဲလဲၣ်န့ၣ် တၢ်လီၢ်တနီတီၤဘၣ်. အဃိဒီးပမ့ၢ်လဲၤအိၣ်ဖဲန့ၣ်ဒီးဒံၣ်ဒီးဖိလၢထံကမျၢၢ်တဖျၢၣ်န့ၣ် ပူၤဒုးကမ့ၢ်တၢ်လီၢ်အဂ့ၤကတၢၢ်လၢပကလဲၤအိၣ်ဖဲန့ၣ်လီၤ. အခဲအံၤန့ၣ် ယဆိကမိၣ်ဃဲးဃဲးန့ၣ် ပကဘၣ်လဲၤအိၣ်က့ၤအိၣ်ဖဲလဲၣ်န့ၣ် ဆိကမိၣ်မးတဘၣ်လၢၤဘၣ်ဒီးဟံၣ်ဃီတအိၣ်ဘၣ်ကါအံၤ. ဒီးဖဲန့ၣ်ဘျီဒီးအမါခီန့ၣ်တဲန့ၢ်အီၤန့ၣ်, အၢနီၤ ယဝၤနီၤ နတဲဒၣ်န့ၣ်ဖးဘၣ်ညါနၤ, ထံကမျၢၢ်တဖျၢၣ်န့ၣ် အကိးဝဲဒီးထံတအိၣ်နိတအိၣ်ဘၣ်ကါဒုး ပမ့ၢ်လဲၤအိၣ်ကဒုဖဲန့ၣ်ဒုး ဘၣ်ဒီးဒုး ကဂ့ၤဒိၣ်ကတၢၢ်လီၤ. ဒီးဖဲန့ၣ်ဘျီဒီးဖါချၢၣ်န့ၣ် အဝဲတဲန့ၢ်အမါန့ၣ်, အၢ မ့မ့ၢ်ကါန့ၣ်န့ၣ် အခဲဒုးပကက့ၤအိၣ်ဒၣ်လၢ ပစံာ်ဃၢၤလၢဖဲထံကမျၢၢ်တဖျၢၣ်န့ၣ်အကိးပူၤန့ၣ် ပကိးလီၤဒီးဒံၣ်ဒီးဖိလီၤ ပကက့ၤအိၣ်ဖဲန့ၣ်ခဲလၢာ်ခဲဆ့လီၤ. ဒီးဖဲန့ၣ်ဘျီဒီးဖါချၢၣ်န့ၣ်န့ၣ် အဝဲကိးလီၤဝဲဒၣ်ဒီးအဖိဒီးအမါလီၤဒီး အသုသ့ၣ်ပိာ်သးခံလီၤန့ၣ် လဲၤဝဲဒၣ်လၢအသုသ့ၣ်စံာ်ဃၢၤလၢထံကမျၢၢ်တဖျၢၣ်န့ၣ် ဒီးဖါချၢၣ်န့ၣ် အဝဲလဲၤဝဲဒၣ်တုၤလၢအစံာ်ဃၢၤအသုသ့ၣ်ထံကမျၢၢ်တဖျၢၣ်န့ၣ်ဘျီန့ၣ်, ဖါချၢၣ်န့ၣ်လဲၤတုၤဖဲန့ၣ်ဘျီဒီးကွၢ်ဝဲဒၣ်လၢထံကမျၢၢ်တဖျၢၣ်န့ၣ်အကိးပူၤန့ၣ်န့ၣ်, တၢ်တအိၣ်နီတမံၤဘၣ်. ပကတဲအိၣ်ဝဲဒၣ်ဃ့ထးဒ့နီၤ. နာ်က့အီၤဒီးလၢထံကမျၢၢ်တဖျၢၣ်န့ၣ်အကိးပူၤဒီး ကအိၣ်ဝဲဒၣ်ဒီးသ့ၣ်ဂံၢ်ဝၣ်စဲးဒ်သိးလၢတၢ်ကမှံၤတၢ်ကမီၤ. ဒီးဖဲန့ၣ်ဘျီန့ၣ် ဖါချၢၣ်န့ၣ် အဝဲတဲန့ၢ်အမါန့ၣ်နီၤ, ယမါ, အခဲဒုး ယကတ့ထီၣ်ဃီတဘိ, ယကတ့ထီၣ်ဃီတဘိဝံၤလီၤန့ၣ်နီၤ, ပကစံၣ်လီၤလၢထံကမျၢၢ်တဖျၢၣ်အကိးဘျီန့ၣ် ပကမၤပျီထံကမျၢၢ်ကိးမူးမူးနီၢ်နီၢ်ဒ်သိးလၢပကအိၣ်ဘၣ်လၢထံကမျၢၢ်တဖျၢၣ်အကိး, ဝံၤဘျီဒီး ယကဒုးလီၤဒီးအခိၣ်ဒိးမူးမူးနီၢ်နီၢ်ဒ်သိးလၢမူခိၣ်မ့ၢ်စူၤန့ၣ်, ဒ်သိးမူခိၣ်တစူၤဘၣ်ဝဲတဂ့ၤအဂီၢ်. ဒီးမါခီဒီးတဲန့ၢ်အီၤန့ၣ် ဒီးယဝၤ ဒီးနမ့ၢ်တ့လီၤတၢ်ဒီးတ့ဧါ, နတ့လီၤဃီမ့ၢ်ဝံၤဘျီဒီး ပကလဲၤစံၣ်လီၤလၢထံကမျၢၢ်ပူၤ. ဒီးဖဲန့ၣ်ဘျီဒီးဖါချၢၣ်န့ၣ် အဝဲဟးလူၤဃုကျီဝဲဒၣ်ဝၣ်သ့ၣ်ဝၣ်မနုၤမတၤလီၤန့ၣ် တ့လီၤဝဲဒၣ်ဃီတဘိဘျီန့ၣ်နီၤ, စဲၤလီၤဝဲဒၣ်ဃီလၢထံကမျၢၢ်တဖျၢၣ်န့ၣ်အကိးန့ၣ်, တုၤလၢစဲၤလီၤဝဲဒၣ်ဃီလၢထံကမျၢၢ်တဖျၢၣ်န့ၣ်အကိးဝံၤလီၤဒီး အသုသ့ၣ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် စံၣ်လီၤလၢထံကမျၢၢ်ပူၤလီၤန့ၣ်နီၤ, အသုသ့ၣ်ကျီပျီဝၤပျီက့ၤနီၣ်သ့ၣ်ဃံဝၣ်ဃံသ့ၣ်ဃ့ဝၣ်ဃ့မူးမူးနီၢ်နီၢ်လီၤ. ဒီးတုၤလၢအသုသ့ၣ်ကျီပျီမၤပျီဝံၤလၢာ်လီၤန့ၣ် ဖါချၢၣ်အမါန့ၣ်တဲဘၣ်န့ၢ်ဖါချၢၣ်, ယဝၤ, ထံကမျၢၢ်တဖျၢၣ်အပူၤဒုးဒ်ယဆိကမိၣ်အသိးန့ၣ်ဒုး တမ့ၢ်ဘၣ်နီၤ. ခီၣ်ထံးခါယဆိကမိၣ်သးလၢကဘၣ်ဟဲအိၣ်လၢထံကမျၢၢ်တဖျၢၣ်အပူၤဒုးဘၣ်ဒီးတမုာ်ဘၣ်. ခဲဒီးကွၢ်ဒီးတုၤလၢမၤပျီဝံၤလီၤဒုး ထံကမျၢၢ်တဖျၢၣ်အကိးဖျါမးကဆှဲကဆှီဒီးထံတအိၣ်ဘၣ်ကါဒုးဘၣ်ပိၢ်နၤ, ထံမ့ၢ်အိၣ်ကိးဒုးပအိၣ်တသ့ဘၣ်. ဒီးဖါချၢၣ်အီၤဒီးအဝဲတဲန့ၢ်အမါန့ၣ်, ယတဲနၤလံ ပှၤမုၣ်ပှၢ်, ယတၢ်ဆိကမိၣ်န့ၣ်ထီၣ်တကွဲး, အဃိန့ၣ် ခဲန့ၣ်ဒုး ပတၢ်အိၣ်မူဒုး ကဘၣ်အိၣ်ဘၣ်က့ၤမုာ်မုာ်ခုၣ်ခုၣ်လၢထံကမျၢၢ်တဖျၢၣ်အကိးလီၤ. ပမ့ၢ်ဘၣ်ဟးအိၣ်လၢတၢ်လီၢ်ဂၤဒုး ပအိၣ်တဘၣ်လၢၤဘၣ်. အဃိန့ၣ်န့ၣ် အခဲန့ၣ်န့ၣ် နဲဒၣ်န့ၣ်န့ၣ် အိၣ်ခိးယၤဒီးဒံၣ်ဒီးဖိဖဲ ယၤန့ၣ် ယကလဲၤထီၣ်လၢတၢ်ချၢ ယကလဲၤဖံးလဲၤမၤ ယခးဃုအီၣ်ဃုအီတၢ်အီၣ်တၢ်အီလၢဒံၣ်လၢဖိဂီၢ်ထံထံနီၤ. ဒီးမါခီဒီးတဲန့ၢ်အီၤန့ၣ်, အၢ ယဝၤ, နမ့ၢ်လဲၤထီၣ်လၢတၢ်ချၢ နမ့ၢ်လဲၤဃုဖံးဃုမၤဃုအီၣ်ဃုအီဒၣ်ဒီး လဲၤဂ့ၤဂ့ၤ, ယဲဒၣ်န့ၣ် ယကအိၣ်ခိးနၤလၢထံကမျၢၢ်တဖျၢၣ်ပူၤဒီးယဖိမုၣ်ဖိခွါခံဂၤအံၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, ဖါချၢၣ်အမါဒီးအဒံၣ်အဖိန့ၣ် ပာ်တီၢ်ဝဲဒၣ်ဖဲထံကမျၢၢ်တဖျၢၣ်န့ၣ်အကိးန့ၣ်, မ့မ့ၢ်လၢအကစၢ်ခီဒီးလဲၤထီၣ်ဝဲဒၣ်လၢထံကမျၢၢ်ချၢလီၤန့ၣ်နီၤ, ပိာ်လီၤဝဲဒၣ်ကျဲလီၤဒီးပှၤဖါချၢၣ်န့ၣ် ဟးဃုဖံးဃုမၤဃုအီၣ်ဃုအီလၢအဖိမါဂီၢ်လံနီၤ. ဒီးဖဲန့ၣ်ဘျီန့ၣ် ဖါချၢၣ်န့ၣ်နီၤ, အဝဲပိာ်လီၤဝဲဒၣ်ကျဲတၢ်တနံၤဒီး အဝဲလဲၤဝဲဒၣ်လၢသဝီပူၤလီၤန့ၣ် အဝဲန့ၢ်ဝဲဒၣ်တၢ်မၤတခါလၢအဘၣ်ဖျးပျီန့ၢ်ပှၤကညီကရၢၢ်နီၣ်နၤဧၢနီၤ. ဖါချၢၣ်န့ၣ် တၢ်တနံၤန့ၣ် အဝဲလဲၤဖျးပျီန့ၢ်ပှၤကညီနီၣ် ကစၢ်ကမၤဝဲဒၣ်ဒီတနံၤကျၢၤတုၤလၢမုၢ်ဘၣ်လီၤန့ၣ်နီၤ, အဝဲန့ၢ်ဝဲဒၣ်စ့န့ၣ်တပီၢ်ဘျဲၣ်နၤ. တုၤလၢဖါချၢၣ်န့ၣ် အဝဲန့ၢ်ဝဲဒၣ်စ့တပီၢ်ဘျဲၣ်လီၤန့ၣ်နီၤ, ဟဲက့ၤပှ့ၤဝဲဒၣ်တၢ်အီၣ်တၢ်အီခိၣ်ဖိနီဖိနီၤ, တၢ်ဒံၣ်သ့ၣ်မနၤ တၢ်ဖံးတၢ်ညၣ်တၢ်ဆၢထံလီၤန့ၣ် အဝဲဟဲက့ၤလၢထံကမျၢၢ်တဖျၢၣ်န့ၣ်, ဖါချၢၣ်န့ၣ်တုၤလၢအဝဲဟဲက့ၤလၢတုၤလၢထံကမျၢၢ်တဖျၢၣ်န့ၣ်ဘျီန့ၣ်နီၤ, မ့မ့ၢ်လၢအဖိဒီးအမါဟီဒီးအိၣ်ဝဲဒၣ်လၢထံကမျၢၢ်ပူၤန့ၣ် အိၣ်ခိးကွၢ်ဝဲဒၣ် ပကတဲအဝၤခိၣ်လီၤနီၤ. ဒီးဖဲန့ၣ်ဘျီဒီးတုၤလၢဖါချၢၣ်န့ၣ် အဝဲဟဲက့ၤကၠီၤဝဲဒၣ်ဒီးတၢ်အီၣ်တၢ်အီဟဲက့ၤတုၤလၢထံကမျၢၢ်ခိၣ်ဒူဘျီန့ၣ်နီၤ, အဝဲကွၢ်လီၤလၢထံကမျၢၢ်ပူၤဒီးထံၣ်ဝဲဒၣ်အဖိဒီးအမါဘျီန့ၣ် တဲန့ၢ်အဖိမါန့ၣ်, အၢ ဖိမါ, ယဟဲက့ၤတုၤလံ, တၢ်တဟါညါအံၤဒုး ယဟဲက့ၤပှ့ၤဒီးအီၣ်သုတၢ်အီၣ်တၢ်အီလၢလၢပှဲၤပှဲၤလီၤ. ဒီးမ့မ့ၢ်လၢအဖိဒီးအမါအီၤန့ၣ်နီၤ, တုၤလၢထံၣ်လီၤဝဲဒၣ်ဖါချၢၣ်တဂၤဟဲက့ၤတုၤအိၣ်ဝဲဒၣ်လၢထံကမျၢၢ်ခိၣ်ဒူဘျီဒီး အ့နီၤ, ကိးကၠိလီၤဝဲဒၣ်အပၢ်န့ၣ်, ပပၢ်ဟဲက့ၤတုၤလံ, ပပၢ်ဟဲက့ၤကၠီၤဒီးအီၣ်ပှၤကိၣ်လံအိၣ်ခိးနၤလီၤ ပပၢ်. ပှၤမ့ၢ်တၢ်တဝီညါန့ၣ် မ့ၢ်ဘၣ်တဲန့ၣ် ဖါချၢၣ်အဖိမါန့ၣ် သူၣ်ခုသးခုဝဲဒၣ်လၢထံၣ်ဝဲဒၣ် အဝၤတဂၤဟဲက့ၤကၠီၤဒုးအီၣ်ဝဲသ့ၣ်ကိၣ်နီၤ. ဖဲန့ၣ်ဘျီဒီးဖါချၢၣ်န့ၣ် အဝဲဟဲက့ၤစံၣ်လီၤလၢထံကမျၢၢ်တဖျၢၣ်န့ၣ်အကိးလီၤန့ၣ်, ဟဲက့ၤဟ့ၣ်ဒုးအီၣ်ဝဲဒၣ်အဒံၣ်ဖိကိၣ်တၢ်အီၣ်တၢ်အီဘျီဒီး အဝဲဟဲက့ၤကၠီၤဝဲဒၣ်ဒီးမ့ၤဒီး တၢ်ဖံးတၢ်ညၣ်ဖဲန့ၣ်ဘျီန့ၣ်နီၤ အသုသ့ၣ်အီၣ်သကိးဖီသကိးဝဲဒၣ်ဒ်ဒ်သိးသိးန့ၣ်လီၤနီၤ. ဒီးစးထီၣ်ဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ်နီၤ ဖါချၢၣ်ဒီးအဖိဒီးအမါန့ၣ် အသုသ့ၣ်အိၣ်ဝဲဒၣ်ဖဲထံကမျၢၢ်တဖျၢၣ်န့ၣ်အပူၤဒံး. ဘၣ်ဆၣ်မ့မ့ၢ်လၢ ပကတဲမုၢ်ဆါခီဂီၤဒီးဖါချၢၣ်အီၤန့ၣ် အဝဲဒၣ်ဟးကၠီၤလီၤဝဲဒၣ်ဒီးဃဲၤဒီးကွၢ်လီၤဒီး ဟးလူၤဃုတူၢ်ငါဃုဖံးဃုမၤလၢဒူပူၤသဝီပူၤ ဟးကဲန့ၢ်ပှၤပျဲၢ်နီၤ. မ့မ့ၢ်လၢအမါခီဒီးအိၣ်ဝဲဒၣ်လၢထံကမျၢၢ်တဖျၢၣ်န့ၣ်အပူၤဒီး အိၣ်ဝဲဒၣ်ဒီးဒံၣ်ဒီးဖိန့ၣ်နီၤ. အဖိမုၣ်ဖိခွါဖိခံဂၤဒီးအိၣ်လၢမုၢ်ဆါခီဒီးဂဲၤလိာ်ကွဲသ့သ့တနံၤ ဒီးဘၣ်တနံၤတခီန့ၣ်န့ၣ်နီၤ ဖါချၢၣ်အဖိခွါဖိမုၣ်ခံဂၤန့ၣ် အသုသ့ၣ်ဂဲၤလိာ်ကွဲဟးတူၢ်ခွဲးဟီၣ်ခိၣ်ကဒံကဒါလၢထံကမျၢၢ်တဖျၢၣ်န့ၣ်ကိးဘျီဒုန့ၣ်ဒီး ဖဲန့ၣ်န့ၣ် အဖိခွါန့ၣ်န့ၣ်နီၤ အဝဲလဲၤခွဲးခွဲးဝဲဒၣ်ဟီၣ်ခိၣ်ဘျီဒီး လီၤဂာ်ဒ်သိးခွဲးဘၣ်ဝဲဒၣ်တၢ်ကိၤကိၤတခါနၤ. ဒီးတၢ်ကိၤကိၤတခါဒီး အဝဲခွဲးဝဲဒၣ်ဘၣ်နာ်က့သ့ၣ်န့ၣ် အဝဲတူၢ်ဝဲဒၣ်တန့ၢ်ဘၣ်နီၤ ဘၣ်မနုၤဃိလဲၣ် အိၣ်ဖးလဲၢ်ဖးကွၢ်နၤဧၢ. ဒီးဖဲန့ၣ်ဘျီဒီး အဖိခွါတဂၤန့ၣ် တုၤလၢအဝဲလဲၤခွဲးဘၣ်ဝဲဒၣ်ဟီၣ်ခိၣ်တခါန့ၣ်ဘျီန့ၣ်နီၤ အဝဲတဲန့ၢ်ဒ့မုၣ်န့ၣ်, ဒ့မုၣ်, ယဲၢ်နကွၢ်စဝါကၠီတူၢ်ခွဲးဟီၣ်ခိၣ်တခါအံၤ တၢ်တခါမနုၤလဲၣ်အိၣ်ကိးကျံကျါ ကၠီတူၢ်တန့ၢ်ဒီး, ဒီးဒ့မုၣ်ခီဒီးတဲဘၣ်န့ၢ်အီၤန့ၣ်, ဒီးကၠီနမၤက့ၤတဲပၠးဘၣ်ပပၢ်သ့ မၢပပၢ်ဟဲတူၢ်ကွၢ်န့ၢ်နၤ မၢပပၢ်ဟဲခွဲးလီၤန့ၢ်နၤ. ဒီးဖဲန့ၣ်ဘျီဒီး အဝဲတဂၤန့ၣ်ဟီန့ၣ် က့ၤစံၣ်ဝဲဒၣ်လၢအပၢ်အိၣ်လီၤန့ၣ် တဲန့ၢ်အပၢ်, အၢပၢ်အၢပၢ်, ဟဲတူၢ်ခွဲးန့ၢ်ယၤတၢ်တခါတထံၣ်, ယကွၢ်တၢ်တခါအံၤ ယဘၣ်သးထုးထီၣ်သး ယခွဲးလီၤတန့ၢ်ဘၣ်. ဒီးဖါချၢၣ်အီၤဒီး အဝဲတဲန့ၢ်အဖိခွါန့ၣ် ဒီးဖိခွါတဂၤ နဟးဂဲၤလိာ်ကွဲဒီး နဘၣ်သးမၢပၢ်ခွဲးလီၤန့ၢ်ဒီးနၤမနုၤတမံၤလဲၣ်, ဖဲလဲၣ်ပၢ်ကလဲၤကွၢ်ပၠးဝဲန့ၢ်နၤတထံၣ်. ဒီးဖဲန့ၣ်ဘျီဒီးအဖိခွါန့ၣ် လဲၤကိးအီၤဘျီန့ၣ်, အံၤ ပၢ်နဟဲကွၢ်ပၠးဝဲတၢ်တခါအံၤ တူၢ်ခွဲးလီၤန့ၢ်ယၤတထံၣ် ယခွဲးထီၣ်တန့ၢ်ဘၣ်. ဖဲန့ၣ်ဘျီဒီးဖါချၢၣ်န့ၣ် ဝဲကွၢ်ဝဲဒၣ်အုးနၤ တၢ်တခါအံၤဒီး တၢ်မနုၤလဲၣ်နီၤ အိၣ်လၢဟီၣ်ခိၣ်လာ်လီၤဒ်သိးထးအိၣ်မးကိးကျံကျါဒီး, ဒီးဖါချၢၣ်န့ၣ် အဝဲက့ၤဟံးန့ၢ်ဝဲဒၣ်ပီးတူန့ၣ်, ဝဲက့ၤဟံးန့ၢ်ဝဲဒၣ်ပီးတူလီၤဒီး တဲန့ၢ်ဖိခွါန့ၣ် ပျဲပျဲသုပျဲပၢ်ထံၣ် ပၢ်ကခူၣ်ထီၣ်ပၠးဝဲတထံၣ် တၢ်တခါမ့ၢ်တၢ်မနုၤလဲၣ်နၤ အိၣ်လၢထံကမျၢၢ်ပူၤ. ဖဲန့ၣ်ဘျီဒီးဖါချၢၣ်န့ၣ် အဝဲဖျးခူၣ်ထီၣ်ဝဲဒၣ်တၢ်ကျါန့ၣ်, ဖါချၢၣ်န့ၣ် အဝဲခူၣ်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 ဖျးထီၣ်ဘျီန့ၣ်နီၤ, ဘၣ်ဝဲဒၣ်လၢထူနၤနီၤ. ဒီးတုၤလၢဖါချၢၣ်န့ၣ် အဝဲခူၣ်ထုးလီၤဝဲဒၣ်တၢ်တခါ ဘၣ်ဝဲဒၣ်လၢထူဒီဒူၣ်ဒီထၢလီၤန့ၣ်နီၤ, တၢ်တဝီညါန့ၣ် မ့ၢ်ဖါချၢၣ်န့ၣ် အဝဲသူၣ်ခုသးခုတထံၣ်န့ၣ်န့ၣ်. ဖဲန့ၣ်ဘျီဒီး အဖိမုၣ်ဖိခွါခံဂၤန့ၣ်ဒီး တုၤလၢထံၣ်လီၤဝဲဒၣ်ထူကျါန့ၣ် အပၢ်ဖျးဟဲထီၣ်ဝဲဒၣ်ဒီဒူၣ်ဒီထၢလီၤန့ၣ်နီၤ, အဝဲတဲန့ၢ်အပၢ်န့ၣ်, ဒီးပၢ်တၢ်ကျါမနုၤလဲၣ် အအိၣ်ညါဘီဘီဒီဒူၣ်ဒီထၢလီၤဂာ်လၢထူအီၤမုၢ်. ဒီးဖါချၢၣ်န့ၣ် အဝဲသးခုဒိၣ်တလၢလီၤန့ၣ်နီၤ, အဝဲကိးဝဲဒၣ်အမါန့ၣ်, ဝံယမါ, နဟဲကွၢ်စူၣ်ပၠးဝဲတၢ်တခါတထံၣ်, နယဖျးလီၤတၢ်တခါဒုး နမ့ၢ်ထံၣ်ဘၣ်ဒုး အူနကဖၢး. ဒီးအမါခီဒီးတဲန့ၢ်အီၤန့ၣ် ဒီးပှၤဖုပှၢ်တဂၤဒီး နဘၣ်ဒီးတၢ်မနုၤလဲၣ်, နနၤဒီးနဒံၣ်နဖိတဂီၢ် သုဘၣ်ဒီးတၢ်မနုၤလဲၣ်နၤ. ဒီးအဝဲခီဒီးတဲန့ၢ်မါန့ၣ် နဟဲကွၢ်ဝဲလၢယဲၢ် ယခူၣ်လီၤတၢ်တခါအံၤ နကွၢ်ဝဲတထံၣ်အီၤ. ဒီးအမါလဲၤဃီၤလၢအိၣ်ဘျီဒီး အမါကွၢ်လီၤန့ၣ် ကွၢ်အံၤအံၤ ဒီးကစၢ်ဘီကျီတၢ်တခါဘၣ်လၢထူမုၢ်. ဖဲန့ၣ်ဘျီန့ၣ် ဖါချၢၣ်အမါန့ၣ် တဲဘၣ်န့ၢ်အီၤန့ၣ်, အံၤ ယဝၤဧၢ ခွံတလၢ် နခူၣ်လီၤပသ့တၢ်တခါန့ၢ်မုၢ်ထူဒီဒူၣ်ဒီထၢဒီး. ဒီးဖဲန့ၣ်ဘျီဒီး ဖါချၢၣ်အီၤန့ၣ် အဝဲတဲန့ၢ်အမါန့ၣ်, ယမါဧၢ, မ့ၢ်တၢ်တဘျီညါဒီး မ့ၢ်တၢ်တခါဒီး တၢ်ဆိၣ်ဂ့ၤဖးဒိၣ်လီၤ. ကစၢ်ဘီကျီထူကျါထူတစှၤမိၢ်ကၢဒၣ်ဒီး, မ့ၢ်ဝဲဒုးထူကျါဒုး ပလဲၤဆါဒီး ပမ့ၢ်န့ၢ်စ့ဒီဒူၣ်ဒီထၢဒီး ပကတ့အိၣ်ဘၣ်ဟံၣ်ဖးဒိၣ် ပကန့ၢ်တၢ်လီၢ်တၢ်ကျဲနၤဝဲ. ဝဲဒုးမ့ၢ်တၢ်တဘျီညါအံၤ ပတဘၣ်လိၣ်ဘၣ်ကိၢ်ဘၣ်ဂီၤလၢပတၢ်အိၣ်မူလၢ ပကဘၣ်ဟးဃုကျိၣ်ဃုစ့လၢၤဘၣ်. ပကအိၣ်ဘၣ်ဘီၣ်ဘီၣ်ညီညီ ပဖိမုၣ်ဖိခွါဒီးကအီၣ်ဘၣ်ဘျဲဘျဲဘျီၣ်ဘျီၣ်လီၤ. ဒီးဖဲန့ၣ်ဘျီဒီး အမါခီန့ၣ်တဲန့ၢ်အီၤန့ၣ်, အၢ ဒီးယဝၤဧၢ, တၢ်အံၤဒုး တၢ်ထံတၢ်တီကစၢ်ကစၢ်ယွၤဆိၣ်ဂ့ၤပှၤလံ. မ့ၢ်ဝဲဒုးထူကျါဒီဒူၣ်ဒီထၢယါဒုး ခူၣ်ထုးလီၤကွၢ်လၢခူၣ်န့ၢ်န့ၣ်န့ၣ် ခူၣ်ထုးလီၤဘျီန့ၣ် လဲၤကၠီၤဆါတခီနီၤ. ဒီးဖဲန့ၣ်ဘျီဒီး ဖါချၢၣ်န့ၣ်န့ၣ် အဝဲဒၣ်ခူၣ်ထုးလီၤဝဲဒၣ်ထူကျါန့ၣ်, ဝဲခူၣ်ထုးလီၤဝဲဒၣ်ထူလီၤဒီး ပၢနုာ်ဝဲဒၣ်လၢတဲပူၤလီၤန့ၣ်နီၤ, အဝဲဒၣ်လဲၤကၠီၤဆါဝဲဒၣ်လၢခူပူၤဝ့ၢ်ပူၤ. ဖါချၢၣ်န့ၣ် အဝဲလဲၤကၠီၤဆါဝဲဒၣ်ထူကျါန့ၣ် လၢခူပူၤဝ့ၢ်ပူၤ ကၠီၤဆါဝဲဒၣ်တနံၤတစဲး တနံၤတစဲး တုၤလၢအဝဲန့ၢ်စ့အါထီၣ်အါထီၣ်လီၤန့ၣ်နီၤ, ဖါချၢၣ်န့ၣ် အဝဲဟဲက့ၤဝဲဒၣ်လၢဒူပူၤသဝီပူၤလီၤဒီး ပှ့ၤဝဲဒၣ်တၢ်လီၢ်တၢ်ကျဲနၤ. အဝဲပှ့ၤတၢ်လီၢ်တၢ်ကျဲဝံၤလီၤဒီး ဖါချၢၣ်န့ၣ် တ့လီၤဝဲဒၣ်ဒီးဟံၣ်တၢၤဖးဒိၣ်နၤနီၤ. ပၢမ့ၢ်တၢ်တဝီညါန့ၣ် ဖါချၢၣ်ဒုးန့ၢ်ဝဲဒၣ်တၢ်လီၢ်တၢ်ကျဲဒီဒူၣ်ဒီထၢ တ့လီၤပယၤဒီးဟံၣ်ဖးဒိၣ်. ဝံၤဘျီဒီးဖါချၢၣ်န့ၣ်နီၤ အဝဲတဲဘၣ်န့ၢ်အဖိမါန့ၣ်, ဝ့မါဧၢ, မ့ၢ်တၢ်တဝီညါအံၤဒုး န့ၢ်စ့အီၤဒီးအါအါ, ပှ့ၤတၢ်လီၢ်ဒီးဝံၤလံ တ့ဒီးဟံၣ်အီၤဒီးဝံၤလံ, အဃိန့ၣ်န့ၣ် ပတအိၣ်လၢထံကမျၢၢ်တဖျၢၣ်အပူၤလၢၤဘၣ်. ပကက့ၤအိၣ်က့ၤလၢဟံၣ်ဖးဒိၣ်အပူၤ ပကအိၣ်မုာ်မုာ်ခုၣ်ခုၣ် ပကအီၣ်ဝံၣ်ဝံၣ်ဘဲဘဲလီၤ တၢ်တဝီညါဒုး. ဒီးဖဲန့ၣ်ဘျီဒီးအဒံၣ်အဖိကျါန့ၣ်ဟီန့ၣ် တဲဘၣ်န့ၢ်အီၤန့ၣ်, ပၢ်, တၢ်တဘျီညါဒုး ပကအီၣ်ဘၣ်ဝံၣ်ဝံၣ်ဘဲဘဲ ပကအီၣ်ဘၣ်ဘျဲဘျဲလီၤ. အဝဲဒုးသူၣ်ခုသးခုဒိၣ်မး ပပၢ်နီၤ. ဒီးဖဲန့ၣ်ဘျီဒီးဖါကျၢၢ်အီၤန့ၣ် အဝဲတဲန့ၢ်အဖိမုၣ်ဖိခွါန့ၣ်, ဖိမုၣ်ဖိခွါဧၢ, အခဲဒုးပကက့ၤအိၣ်လၢဟံၣ်ဖးဒိၣ်ပူၤလီၤ. ပကက့ၤအိၣ်မုာ်မုာ် ပကအီၣ်ဝံၣ်ဝံၣ်ဘဲဘဲ ပတအိၣ်လၢထံကမျၢၢ်ဖျၢၣ်အပူၤလၢၤဘၣ်. ဒီးဖဲန့ၣ်ဘျီဒီးဖါကျၢၢ်ဒီးအဖိဒီးအမါန့ၣ်န့ၣ်နီၤ, ပိာ်လီၤဝဲဒၣ်ကျဲဟဲက့ၤထီၣ်လၢထံကမျၢၢ်ချၢလီၤဒီး အသုသ့ၣ်က့ၤအိၣ်ဝဲဒၣ်လၢဟံၣ်ဖးဒိၣ်အပူၤန့ၣ် ဒီးတုၤလၢဖါကျၢၢ်ဒီးအဖိဒီးအမါက့ၤအိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်အပူၤလီၤန့ၣ်နီၤ, ဖါကျၢၢ်အမါန့ၣ် သူၣ်ခုသးခုလီၤန့ၣ် တဲဘၣ်န့ၢ်ဝဲဒၣ်ဖါကျၢၢ်န့ၣ်, ယဝၤဧၢ, တၢ်အံၤဒုးတၢ်ထံတၢ်တီကစၢ်တၢ်ဆိၣ်ဂ့ၤပှၤဖးဒိၣ်လီၤ. တၢ်အံၤမ့တမ့ၢ်လၢတၢ်ထံတၢ်တီကစၢ်ဆိၣ်ဂ့ၤပှၤဘၣ်ဒုး ပတန့ၢ်ဘၣ်ဟံၣ်ဃီဖးဒိၣ်ဒီးတၢ်လီၢ်တၢ်ကျဲယါဘၣ်. အဝဲခီဒီးတဲန့ၢ်အမါန့ၣ်, ယမါဧၢ, တၢ်န့ၣ်ခီဖျိလၢ ပကိးသူၣ်ကိးသး ပဆီၣ်လီၤပသးလၢပဂုာ်ကျဲးစၢးအိၣ်လၢထံကမျၢၢ်ဖျၢၣ်န့ၣ်အပူၤအဃိသတးဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလီၤ. မ့တမ့ၢ်လၢပဆီၣ်လီၤပသး ပကိးသးလၢပကလဲၤအိၣ်လၢထံကမျၢၢ်ဖျၢၣ်န့ၣ်အကိဘၣ်ဒီး ပတဒိးန့ၢ်ဘၣ်တၢ်ထူးတၢ်တီၤတမီၢ်အံၤဘၣ်နီၤ. ဒီးစးထီၣ်ဖဲန့ၣ်ဘျီဒီး ဖါကျၢၢ်န့ၣ် ပမ့ၢ်ဘၣ်တဲန့ၣ်နီၤ ခီဖျိလၢအဝဲန့ၢ်ဝဲဒၣ်ထူဒီဒူၣ်ဒီထၢဒီး ဆါဝဲဒၣ်န့ၢ်စံးအါအဃိန့ၣ်နီၤ အဝဲပှ့ၤဝဲဒၣ်တၢ်လီၢ်တၢ်ကျဲဘျီဒီး အဝဲမၤဝဲဒၣ်တၢ်သူၣ်တၢ်ဖျးလီၢ်ဖးလဲၢ်နီၤ အဝဲသူၣ်အီၣ်တၢ်မုၢ်တၢ်ဘိဒီဒူၣ်ဒီထၢလီၤန့ၣ်နီၤ အဝဲကိးဝဲဒၣ်ဒီးအခ့ဒီးပှၤဒီးပျဲၢ်ဘီၣ်လၢကဟဲအိၣ်ဒီး ဝံၤလီၤဒီးဖါကျၢၢ်န့ၣ် အဝဲပှ့ၤဝဲဒၣ်ဒီးကသ့ၣ်ဒီးကဆီနီၤ. ဒီးစးထီၣ်ဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် ပှၤဒူဖိသဝီဖိလၢဒူပူၤသဝီပူၤသ့ၣ်တဖၣ်န့ၣ်န့ၣ်နီၤ အဝဲဒၣ်ပကတဲသူၣ်ခုသးခုဃုာ်ဒီးဝဲဒၣ်ဒီးဖါကျၢၢ် ဝံၤဘျီဒီးအသုသ့ၣ်န့ၣ်န့ၣ်နီၤ ကွၢ်လိဝဲဒၣ်ဖါကျၢၢ်တဂၤအံၤနီၤ ပှၤတဂၤဒီး အိၣ်ဒီးတၢ်ဂုာ်ကျဲးစၢး တဘျီခါန့ၣ် မ့ၢ်ပှၤတဂၤလၢတၢ်တအိၣ်တၢ်တယၢၤဘၣ် ဘၣ်ဆၣ်သနာ်က့သ့ၣ်န့ၣ် မ့ၢ်တၢ်တဘျီညါဒုး ဖါကျၢၢ်ဒုးခီဖျိလၢအဝဲတၢ်ဂုာ်ကျဲးစၢးအဃိန့ၣ်နီၤ အဝဲကဲထီၣ်ဘၣ်သ့ၣ်ခိၣ်လံ. ဖဲန့ၣ်ဘျီဒီးပှၤဒူဖိသဝီဖိအါဒံအါဂၤန့ၣ် ဟးတဲဝဲဒၣ်ဖါကျၢၢ်တဂၤအဂ့ၢ်နၤဧၢနီၤ လၢအဝဲန့ၣ်အိၣ်မူဂ့ၤတၢ်ဂုာ်ကျဲးစၢးအိၣ်ဃုာ်ဒီးကဲထီၣ်သ့ၣ်ခိၣ်ဘၣ်ဘိကၢ်အံၤကၢ်ဘၣ်. ဒီးတုၤလၢပှၤဟးတဲဝဲဒၣ်ဖါကျၢၢ်အဂ့ၢ်န့ၣ် အါတလၢဘျီန့ၣ်နီၤ လဲၤဟူထီၣ်ဝဲဒၣ်လၢဖါကျၢၢ်အဖါတံၢ်ဖါလံၤခိၣ်နၢ်ပူၤနၤဧၢ. ဒီးဖါတံၢ်ဖါလံၤခိၣ်ဒီးတၢ်တနံၤန့ၣ် အဝဲဟးလၢသဝီပူၤလီၤဒီးနၢ်ဟူဝဲဒၣ်လၢပှၤဒူဖိသဝီဖိကျါဟဲက့ၤတဲဝဲဒၣ်အဖိဒိၣ်ဖါကျၢၢ်တဂၤန့ၣ် ပှ့ၤတၢ်လီၢ်တၢ်ကျဲအိၣ်ဒီးပျဲၢ်ဒီးဘီၣ်ကသ့ၣ်ကဆီဒီးဟံၣ်ဖးဒိၣ်ကဲထီၣ်သ့ၣ်ခိၣ်တခါဒုးတမ့ၢ်ဘၣ်နၤ. ပှၤတဂၤဒီးလၢပူၤကွံာ်ဒီးမၤလၢဂီၤအီၣ်လၢဂီၤတၢ်တအိၣ်တၢ်တယၢၤ အဟံၣ်ဃီတအိၣ်လၢၤဒီး အဝဲဟဲက့ၤကဲလီၤသ့ၣ်ခိၣ်ဒုးတမ့ၢ်ဘၣ်နၤ. ဖဲန့ၣ်ဘျီန့ၣ် ဖါကျၢၢ်အတံၤဖါလံၤခိၣ်န့ၣ် ပှံထီၣ်တၢ်နၤဧၢ, နၢ်ဟူဝဲဒၣ်အဖိဒိၣ်ခွါတဂၤကဲထီၣ်သ့ၣ်ခိၣ်လီၤန့ၣ် အဝဲသးတမံဖိဒိၣ်ခွါဘၣ်နၤ. ဖဲန့ၣ်ဘျီဒီး အဝဲပိာ်ထီၣ်ကျဲဘျီန့ၣ် အဝဲက့ၤလၢဟံၣ်, အဝဲက့ၤလၢဟံၣ်လီၤဒီး မဲာ်တမုာ်နါတမုာ်ဘၣ်လီၤန့ၣ် အမါနီၣ်ဘံၣ်ခိၣ်ဒီး တၢ်တနံၤန့ၣ် ကွၢ်ဝဲဒၣ်အဝၤတဂၤဒီး ကလဲၣ်နၤ ဟဲက့ၤမဲာ်တမုာ်နါတမုာ်, မ့ၢ်ဘၣ်ဒီးတၢ်မနုၤလဲၣ်. ဖဲန့ၣ်ဘျီန့ၣ် မုၢ်ဂၤနီၣ်ဘံၣ်ခိၣ်န့ၣ် စံးဝဲဒၣ်အဝၤ ဖါတံၢ်ဖါလံၤခိၣ်န့ၣ်, ဒီးယဝၤ တၢ်တနံၤညါ နဟးလၢဒူပူၤသဝီပူၤဒီး နဟဲက့ၤနမဲာ်တမုာ်နါတမုာ် နဘၣ်ဒီးတၢ်မနုၤလဲၣ်. ဒီးဖါတံၢ်ဖါလံၤခိၣ်ဒီး အဝဲတဲန့ၢ်မါန့ၣ်, အခဲန့ၣ်န့ၣ် နနၢ်ဟူ ဖိဒိၣ်ခွါဖါချၢၣ်အဂ့ၢ်အကျိၤကစီၣ်တမံၤမံၤဧါ. ဒီးမုၢ်ဂၤဘံၣ်ခိၣ်ဒီးတဲန့ၢ်အဝၤန့ၣ်, ဒီးယနၢ်ဟူတၢ်ကစီၣ်နီတမံၤဝဲလဲၣ်, နနၢ်ဟူဒီးဖိဒိၣ်အဂ့ၢ်အကျိၤယါလီၤ. ဖိဒိၣ်န့ၣ် ခဲန့ၣ်န့ၣ် ယနၢ်ဟူပှၤတဲလၢဒူပူၤသဝီပူၤန့ၣ် အကဲထီၣ်ပှၤတဂၤလၢ အတၢ်အိၣ်တၢ်ယၢၤကတၢၢ်လီၤ, အကဲထီၣ်သ့ၣ်ခိၣ်, အအိၣ်ဒီးဟံၣ်ဒီးဃီ, အိၣ်ဒီးကျိးတၢ်လီၢ်တၢ်ကျဲ, အိၣ်ဒီးပျဲၢ်ဒီးဘီၣ်ဒီးကသ့ၣ်ကဆီ, အဃိန့ၣ် ခဲန့ၣ်န့ၣ် ဖိဒိၣ်ဖါချၢၣ်န့ၣ် အကဲထီၣ်သ့ၣ်ခိၣ်ဖးဒိၣ်လံလၢသဝီတဖျၢၣ်အပူၤ. ဒီးဖဲန့ၣ်ဘျီဒီး မုၢ်ဂၤနီၣ်ဘံၣ်ခိၣ်န့ၣ် အဝဲတဲန့ၢ်အဝၤဖါတံၢ်ဖါလံၤခိၣ်န့ၣ်, မ့ၢ်ဝဲလဲၣ်နၤ, ယဝၤ, နဖိဒိၣ်ဒီးမဟါကၢၤဒီးဘၣ်ယၤဒီး တၢ်တအိၣ်တၢ်တယၢၤဒီး ဟးတူၢ်ငါဟးလၢန့ၣ်လၢလၢဘၣ်ခဲကဲထီၣ်ဒီးလၢသ့ၣ်ခိၣ်ဒီးလံဒုးတမ့ၢ်ဘၣ်ပှၤဝဲ, ပှၤဝဲဒုးအတၢ်ခူသူၣ်ကဘၣ်အိၣ်တမံၤမံၤ, အတၢ်ခူသူၣ်ကဘၣ်အိၣ်တမံၤမံၤလၢအတဲပျးပှၤကညီတဘူၣ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး ဖါတံၢ်ဖါလံၤခိၣ်န့ၣ် အဝဲတဲန့ၢ်မါန့ၣ်, ယဖိဒိၣ်တဂၤဒုး တၢ်ခူသူၣ်ကဘၣ်အိၣ်တမံၤမံၤနၤ, မၤတၢ်န့ၢ်တမီၣ်ဒီးယတနာ်ဘၣ်. အတၢ်အိၣ်မူဒီးအဖံးမၤတၢ်ယံာ်တၢ်ဆၢကတီၢ်နံၣ်ပှဲၤတထံၣ်ပှ့ၤဟီၣ်ခိၣ်လီၢ်ကျိးလီၢ်ဟံၣ်ဃီဖးဒိၣ်နီတဘျီဒီး လၢတၢ်တဘျီညါအံၤ အဝဲကဲထီၣ်ဒီးသ့ၣ်ခိၣ်ဝၣ်ဘိအိၣ်ဒီးကသ့ၣ်ဒီးကဆီဒီးပျဲၢ်ဒီးဘီၣ်ဒုး ပှၤဝဲဒုးအတၢ်ခူသူၣ်ကဘၣ်အိၣ်တမံၤ. ဒီးမုၢ်ဂၤဘံၣ်ခိၣ်ဒီးအဝဲတဲန့ၢ်အဝၤန့ၣ် မ့မ့ၢ်ကန့ၣ်န့ၣ် နဖိဒိၣ်န့ၣ်န့ၣ် အကဲထီၣ်သ့ၣ်ခိၣ်လၢကျဲဒ်လဲၣ်န့ၣ် ပကဘၣ်လူၤဃုသ့ၣ်ညါအဂ့ၢ်အကျိၤ, ပကဘၣ်လူၤဃုသ့ၣ်ညါတၢ်ခူသူၣ်တခါခါ, ပှၤဝဲန့ၣ် အကဘၣ်န့ၢ်တၢ်ခူသူၣ်တအိၣ်တခါခါလၢတဲပျးဘၣ်ပှၤကညီတဘူၣ်ဘၣ်န့ၣ်. ဒီးစးထီၣ်ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, မုၢ်ဂၤဘံၣ်ခိၣ်ဒီးဖါတံၢ်ဖါလံၤခိၣ်န့ၣ် အသုဒီမိၢ်ဝၤခံဂၤန့ၣ် ဟးလူၤဃုသ့ၣ်ညါဝဲဒၣ်အဖိဒိၣ်ဖါချၢၣ်တဂၤအဂ့ၢ်အကျိၤနၤ, မ့ၢ်အတၢ်ကဲထီၣ်သ့ၣ်ခိၣ်လၢကျိၤကျဲန့ၣ်ဒ်လဲၣ်နီၤ. အသုသ့ၣ်ဒီမါဝၤခံဂၤန့ၣ် ဟးလူၤဃုလူၤဃုသ့ၣ်ညါဝဲဒၣ်လၢခံကတၢၢ်န့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်န့ၣ် ဖါတံၢ်ဖါလံၤခိၣ်ဒီးမုၢ်ဂၤနီၣ်ဘံၣ်ခိၣ်န့ၣ် သ့ၣ်ညါက့ၤဝဲဒၣ်လၢ အဖိဒိၣ်ခွါဖါချၢၣ်န့ၣ် ကဲထီၣ်သ့ၣ်ခိၣ်န့ၣ်ခီဖျိလၢ လဲၤခူၣ်န့ၢ်ဝဲဒၣ်ထူလၢထံကမျၢၢ်တဖျၢၣ်န့ၣ်အကိလီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖါတံၢ်ဖါလံၤခိၣ်ဒီးအမါန့ၣ် တုၤလၢသ့ၣ်ညါဝဲဒၣ်အဖိဒိၣ်ခွါတဂၤအတၢ်ခူသူၣ်လၢလဲၤန့ၢ်ဝဲဒၣ်ထူလၢထံကမျၢၢ်တဖျၢၣ်န့ၣ်အပူၤလီၤန့ၣ်နီၤ ဒီမါဝၤခံဂၤန့ၣ်တဲလိာ်သး, မ့ၢ်တၢ်တဝီညါဒီး ပသ့ၣ်ညါပဖိဒိၣ်ခွါအတၢ်ခူသူၣ်လၢ အလဲၤခူၣ်န့ၢ်ထူလၢထံကမျၢၢ်ပူၤလံ. အဃိန့ၣ်န့ၣ် ပကလဲၤဃုကွၢ်ပၠးဝဲထံကမျၢၢ်တဖျၢၣ်န့ၣ်အကိ ပကလဲၤခူၣ်ပၠးဝဲဒၣ်ဒ်မ့ၢ်ပကထံၣ်ကြီထူယၤ. ဒီးဖဲန့ၣ်ဘျီဒီး ဖါတံၢ်ဖါလံၤခိၣ်ဒီး မုၢ်ဂၤနီၣ်ဘံၣ်ခိၣ်န့ၣ် ကၠီၤလီၤဝဲဒၣ်ဒီးပိာ်တူဘ့ၣ်ပိာ်သးခံဘျီန့ၣ် အသုသ့ၣ်လဲၤဝဲဒၣ်လၢထံကမျၢၢ်တဖျၢၣ်လၢဖါချၢၣ်လဲၤအိၣ်ဝဲဒၣ်ဒီးအဖိဒီးအမါန့ၣ်နီၤ. တုၤလၢအသုဒီမါဝၤခံဂၤန့ၣ် လဲၤတုၤဝဲထံကမျၢၢ်တဖျၢၣ်န့ၣ်ကိဘျီန့ၣ်နီၤ စံၣ်လီၤဝဲဒၣ်လၢထံကမျၢၢ်တဖျၢၣ်န့ၣ်အပူၤန့ၣ် တုၤလၢသုဒီမါဝၤခံဂၤန့ၣ် စံၣ်လီၤလၢထံကမျၢၢ်ပူၤလီၤဒီး မုၢ်ဂၤနီၣ်ဘံၣ်ခိၣ်န့ၣ် ကွၢ်ဝဲဒၣ်ထံကမျၢၢ်တဖျၢၣ်အပူၤန့ၣ် ထံၣ်ဝဲဒၣ်ဟီၣ်ခိၣ်ကဖူၣ်လီၤလီၤနၤ လၢဖါချၢၣ်ခူၣ်ဝဲဒၣ်အလီၢ်န့ၣ်. ဒီးအဝဲတဲဘၣ်န့ၢ်ဝဲဒၣ် အဝၤဖါတံၢ်ဖါလံၤခိၣ်န့ၣ်, အၢ နတထံၣ်ယၤအံၤ နဖိဒိၣ်ခွါဖါချၢၣ်န့ၣ် ခူၣ်လီၤ ဟီၣ်ခိၣ်ကဖူၣ်လူၢ်ဖဲထံကမျၢၢ်တဖျၢၣ်အပူၤန့ၣ် ပှၤဝဲန့ၣ် ကဘၣ်ခူၣ်ထုးလီၤထူန့ၣ် ဖဲတၢ်တတီၤအံၤလီၤ. နကွၢ်ဝဲဟီၣ်ခိၣ်လီၢ်န့ၣ် ခူၣ်ဝဲဒၣ်ကဖူၣ်ကယၢ်ပာ်, ပှၤဝဲဒုးကဘၣ်န့ၢ်တၢ်ခူသူၣ်ဖဲထံကမျၢၢ်တဖျၢၣ်ဖဲတၢ်တီၤအံၤလီၤ. အဃိန့ၣ် ခဲန့ၣ်န့ၣ် ပကခူၣ်ပၠးဝဲတထံၣ်ဟီၣ်ခိၣ်တတီၤ မ့ၢ်ပကထံၣ်ကြီထူတခါခါယၤ. ဒီးဖဲန့ၣ်ဘျီဒုန့ၣ်ဒီး မုၢ်ဂၤနီၣ်ဘံၣ်ခိၣ်ဒီးဖါတံၢ်ဖါလံၤခိၣ်န့ၣ် ဒီမါဝၤခံဂၤန့ၣ် ခူၣ်လဲၤခူၣ်နၤနီၤလၢထံကမျၢၢ်တဖျၢၣ်န့ၣ်အပူၤန့ၣ်, အသုသ့ၣ်ဒီမါဝၤခံဂၤန့ၣ် ခူၣ်ခူၣ်ခူၣ်ပှၢ်တၢၢ်တုၤလၢမုၢ်ထူၣ်မုၢ်ဃ့မုၢ်ဘၣ်ကပၢၤဆူကနါဆူနၤက့ၤသ့ၣ်န့ၣ် တထံၣ်တၢ်နီတမံၤဘၣ်နီၤ. ဒီးသုဒီမါဝၤခံဂၤန့ၣ် တထံၣ်တၢ်နီတမံၤဘၣ်လီၤန့ၣ် အမါတဂၤန့ၣ် တဲန့ၢ်ဝဲဒၣ် ဖါတံၢ်ဖါလံၤခိၣ်န့ၣ်, ယဝၤဧၢ, ဘၣ်ဒီးဒုး တၢ်ထူးတၢ်တီၤတခါဒီး ပဃုနၤသ့ၣ်ပဃုတဘၣ်ဘၣ်နၤ. အဃိန့ၣ်န့ၣ် ဘၣ်ဒီး အဝဲဒၣ် နဖိဒိၣ်ခွါခူၣ်လၢာ်လံ. ဒီးဖါတံၢ်ဖါလံၤခိၣ်အီၤဒီး အဝဲတဲန့ၢ်အမါန့ၣ်, အၢနၤ မ့ၢ်ဖိဒိၣ်ခွါခူၣ်လၢာ်လံခီဧါ, မ့တမ့ၢ်ဘၣ်ခီဒုန့ၣ်ဒီး တၢ်အံၤမ့ၢ်တၢ်တဟ့ၣ်သါဘၣ်ဘၣ်ခီဧါနၤ, တၢ်အံၤမ့ၢ်ပကဘၣ်မၤဒ်လဲၣ်နီၤ. ဒီးအမါအီၤဒီးတဲန့ၢ်အီၤန့ၣ်, အတလိၣ်ဘၣ် ယဝၤ, ပခူၣ်တၢ်ထူးတၢ်တီၤမ့ၢ်တန့ၢ်ဘၣ်သနာ်က့သ့ၣ်န့ၣ်, ပကလဲၤလၢနဖိဒိၣ်ခွါဖါချၢၣ်, ပကလဲၤလၢနဖိဒိၣ်ခွါဖါချၢၣ်အိၣ်ဘျီဒီး ပကလဲၤလီၤပသးလၢ ပကလဲၤဃ့သကွံၢ်ကညးအီၤ, ပကလဲၤဃ့ပျၢ်က့ၤပတၢ်ကမၣ်လၢအအိၣ်ဒ်သိးအကသးကညီၤပှၤ. ဒီးဖါတံၢ်ဖါလံၤခိၣ်အီၤဒီး အဝဲတဲန့ၢ်အမါ, ပကတဲမုၢ်ဂၤနီၣ်ဘံၣ်ခိၣ်န့ၣ်, ဝ့ၢ်, ဒီးနတဲတၢ်တခါ အိၣ်ပဘၣ်လဲၤဃ့သကွံၢ်ကညးလၢပဖိဒိၣ်ခွါ, ပဘၣ်လဲၤဃ့ပျၢ်က့ၤပတၢ်ကမၣ်လၢအအိၣ်, အိၣ်လဲၤဃ့တၢ်ပျၢ်တၢ်ကမၣ်ယိယိဒီး လဲၤဃ့မုာ်ဝဲလဲၣ်, ယဘၣ်လဲၤဃ့ပျၢ်ယတၢ်ကမၣ်လၢအအိၣ် ယမၤတကဲဘၣ်. ဒီးမုၢ်ဂၤနီၣ်ဘံၣ်ခိၣ်အီၤဒီးတဲဘၣ်န့ၢ်ဖါတံၢ်ဖါလံၤခိၣ်န့ၣ်, အတမ့ၢ်ဘၣ် ပှၤဖုပှၢ်, ပလဲၤဃ့ပျၢ်တၢ်ကမၣ်လၢအအိၣ်မ့ၢ်ဝံၤလီၤန့ၣ်နီၤ, ဘၣ်သ့ၣ်သ့ၣ်န့ၣ်န့ၣ် အဝဲသးမ့ၢ်လီၤဘျီဒုန့ၣ်ဒီး ပကဃ့အီၤအတၢ်ထူးတၢ်တီၤလၢပမၢဟ့ၣ်ပှၤနီၢ်တကဝၤယ့မး, ဝံၤဘျီဒုန့ၣ်ဒီး ပကဃ့ဘၣ်အီၤတၢ်ခွဲးတၢ်ယာ်လၢ ပကအိၣ်ဒီးအီၤလၢအဟံၣ်ပူၤ, ဘၣ်မနုၤဃိလဲၣ် ပဝဲနာ်က့သ့ၣ် ပသူၣ်က့သးပှၢ်လံတမ့ၢ်ဧါ. ပလဲၤဃ့ပျၢ်က့ၤပတၢ်ကမၣ်ဒီး ပတဲတၢ်ကတိၤလၢမ့ၢ်မုာ်ဒုဒီး ဘၣ်သ့ၣ်သ့ၣ်နဖိဒိၣ်ခွါဖါချၢၣ်န့ၣ် အသးကလီၤမး, ပကဃ့ပျၢ်က့ၤပတၢ်ကမၣ်တဘျီခါလၢ ပမၤကမၣ်ဘၣ်အီၤလၢပဂုာ်န့ၢ်ဆူၣ်အဟံၣ်ဃီ ပဟံးက့ၤအတၢ်လီၢ်တၢ်ကျဲန့ၣ်, တၢ်လၢနဖိဒိၣ်ခွါဖါချၢၣ်န့ၣ် အသးဂ့ၤလီၤ. ဖဲန့ၣ်ဘျီန့ၣ် ဖါတံၢ်ဖါလံၤခိၣ်န့ၣ် ကနၣ်ဝဲဒၣ်အၢနၤ, ပှၤမုၢ်ပှၢ်န့ၣ် ဟ့ၣ်ကူၣ်ယၤတၢ်တကွဲးဒုးဘၣ်နၤ, ဘၣ်ဒီးဒုဒ်သိးနတဲန့ၣ်ဒုး ပကဘၣ်လဲၤစးပၠးဝဲလၢယဖိဒိၣ်ခွါဖါချၢၣ်ဟံၣ်တထံၣ်န့ၣ်မ့ၢ်ယဲ. ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဖါတံၢ်ဖါလံၤခိၣ်န့ၣ်နီၤ, အဝဲကိးလီၤဝဲဒၣ်ဒီးအမါ နီၣ်ဘံၣ်ခိၣ်လီၤဒီး အသုဒီမါဝၤခံဂၤန့ၣ် ပိာ်သးခံဘျီဒီး လဲၤဝဲဒၣ်လၢ ဖိဒိၣ်ခွါဖါချၢၣ်ဟံၣ်န့ၣ်, အသုဒီမါဝၤခံဂၤန့ၣ် လဲၤတုၤဝဲဒၣ်လၢ အဖိဒိၣ်ခွါဖါချၢၣ်ဟံၣ်ဘျီန့ၣ်နီၤ, ဖဲန့ၣ်ဘျီဒီး ဖါတံၢ်ဖါချၢၣ်န့ၣ် ကိးကၠိဝဲဒၣ်အဖိဒိၣ်ခွါဖါချၢၣ်န့ၣ်, အၢ ဖိခွါ, အၢ ဖိခွါဧၢ, ခဲဒုး မုၢ်ဂၤဖါတံၢ်ဟဲဟးလၢနအိၣ်လီၤ. ဒီးဖဲန့ၣ်ဘျီဒီး ဖါချၢၣ်အီၤဒီး အိၣ်လၢဟံၣ်ကရၢၢ်ပူၤဒီး ခ့ဒီးပှၤဒီးပျဲၢ်ဒီးဘီၣ်မၤတၢ်ဒီး အဝဲကွၢ်လီၤဝဲဒၣ်လၢဟံၣ်ကရၢၢ်မဲာ်ညါန့ၣ် ထံၣ်ဝဲဒၣ်လၢအတံၤဒီးမုၢ်ဂၤဟဲနၤ. အဝဲထံၣ်ဝဲဒၣ်လၢအတံၤဒီးမုၢ်ဂၤဟဲလီၤဒီး အဝဲလဲၤလီၤဘျီန့ၣ်, လဲၤလီၤလၢအတံၤမုၢ်ဂၤအိၣ်လီၤဒီး အဝဲစံးဝဲဒၣ်အတံၤမုၢ်ဂၤန့ၣ်, ဒီးတံၤမုၢ်ဂၤ, ဒီးသုတၢ်အံၤဒီးတထံၣ်ဘၣ်သုတဲာ်သုတီၤဘၣ်ဖးယံာ်လံဒီး သုဟဲတုၤလၢယအိၣ်ဒီး တၢ်အံၤမ့ၢ်တၢ်ဂ့ၢ်တၢ်ကျိၤအိၣ်တမံၤမံၤဧါ. ဒီးတံၤဖါလံၤခိၣ်အီၤဒီးတဲဘၣ်န့ၢ်အီၤန့ၣ်နီၤ, ဖိခွါဧၢ, အခဲဒုးဖါတံၢ်ဒုး ဟဲအဲၣ်ဒိးဃ့ဝံသးစူၤက့ၤနၤမးနီၤ, ပဝဲဒၣ်နမုၢ်ဂၤဒီးဖါတံၢ်န့ၣ် အဲၣ်ဒိးဃ့ဝံသးစူၤက့ၤနၤလၢတဘျီခါ ပဟံးန့ၢ်ဆူၣ်န့ၢ်က့ၤနဟံၣ်နဃီဒီးနတၢ်လီၢ်တၢ်ကျဲ, ခီဖျိလၢပမၤကမၣ်ဘၣ်နၤ ပမၤဘၣ်တၢ်တဂ့ၤတၢ်တဝါလၢနဖီခိၣ်ဘၣ်အိၣ်ဃိသတးန့ၣ်နီၤ ဝံသးစူၤပျၢ်ဘၣ်က့ၤပတၢ်ကမၣ်. ဒီးဖါချၢၣ်အီၤဒီးအဝဲတဲဘၣ်န့ၢ်အတံၤဒီးမုၢ်ဂၤန့ၣ်, အ့ တံၤဒီးမုၢ်ဂၤဧၢ, တဘၣ်တၢ်နီတမံၤဘၣ်, တၢ်တဖၣ်န့ၣ်န့ၣ် ယတပာ်ဒ့ၣ်ပာ်ကမၣ်သုနီတဂၤဘၣ်. တၢ်ခဲလၢာ်န့ၣ် တၢ်လၢအပူၤကွံာ်န့ၣ်ပူၤကွံာ်လံနီၤ. အခဲဒုဒီး ဒ်သုအဲၣ်ဒိးမၤန့ၢ်ဆူၣ်ယၤန့ၣ် သုဟဲက့ၤဃ့ဝံသးစူၤက့ၤယၤန့ၣ်ဒီး ခဲဒီးယနၢ်ပၢၢ်က့ၤသု တၢ်ကမၣ်လၢသုမၤကမၣ်ဘၣ်လၢယဖီခိၣ်လံ. ဒီးဖဲန့ၣ်ဘျီဒီး မ့မ့ၢ်လၢ အဝဲဒၣ် ဖါချၢၣ်အမုၢ်ဂၤနီၣ်ဘံၣ်ခိၣ်အီၤန့ၣ် တဲဘၣ်န့ၢ်ဖါချၢၣ်န့ၣ်နီၤ, အ့ ဒီးဖိခွါဧၢ, တၢ်တဘျီညါအံၤဒီး နဲဒၣ်ဒီးနကဲထီၣ်ဘၣ်သ့ၣ်ခိၣ်ဝၣ်ဘိ နကဲထီၣ်ဘၣ်ပှၤထူးပှၤတီၤအဃိသတးန့ၣ်နီၤ, မ့ၢ်သ့မ့ၢ်ဘၣ်ဒီးတၢ်ထူးတၢ်တီၤလၢနလဲၤမၤန့ၢ်လၢ ထံကမျၢၢ်တဖျၢၣ်န့ၣ်အပူၤန့ၣ်ဒီး ဟ့ၣ်မၤဘူၣ်လီၤဘၣ်လၢမုၢ်ဂၤဖါတံၢ်အိၣ်နီတကဝၤက့မး, နီၤလီၤသးတဂၤတကဝၤ. ဘၣ်မနုၤဃိလဲၣ် မုၢ်ဂၤဒီးဖါတံၢ်ဒုးခဲန့ၣ်ဒုး သးပှၢ်လီၤယၤအံၤ တမ့ၢ်လၢဖံးတၢ်မၤတၢ်ကဲအါလၢၤဘၣ်. ဝံၤဘျီဒီးအဂၤတမံၤဒီး မ့ၢ်သ့မ့ၢ်ဘၣ်ဒီး ကိးအိၣ်က့ၤဘၣ်မုၢ်ဂၤဖါတံၢ်လၢနဟံၣ်ပူၤက့မး ပကဟဲအိၣ်ဒီးနၤ. ဒီးဖဲန့ၣ်ဘျီဒုန့ၣ်ဒီး ဖါချၢၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်အတံၤဒီးမုၢ်ဂၤန့ၣ်, တံၤမုၢ်ဂၤဧၢ, ယၤဒုး တၢ်ထူးတၢ်တီၤလၢ ယမ့ၢ်ဘၣ်ဟ့ၣ်နသုတကဝၤဒီး ယဟ့ၣ်နသုတသ့ဘၣ်. ဘၣ်ဆၣ်သနာ်က့သ့ၣ်န့ၣ် ယမ့ၢ်ဘၣ်ကွၢ်လုၢ်က့ၤနသုန့ၣ် ယကကွၢ်လုၢ်နသုဒၣ်ဝဲ, ယမ့ၢ်ဘၣ်ဆှၢန့ၢ်နသုတၢ်မၤဘူၣ်မၤတီၢ်န့ၣ်န့ၣ်. ဘၣ်မနုၤလဲၣ် တၢ်ထူးတၢ်တီၤလၢအိၣ်ဒီးယၤသ့ၣ်တဖၣ်န့ၣ် ယကဘၣ်ပာ်က့ၤလၢယဒံၣ်ယဖိယဖိယမါဂီၢ်အံၤ. ဒီးအဂၤတမံၤဒီး ဟံၣ်ပူၤဃီပူၤဃီဒီး ယမ့ၢ်ကကိးအိၣ်နသုန့ၣ်ဒီး တမ့ၢ်လၢကိးအိၣ်နသုကလီကလီတညီဘၣ်. အခဲအံၤန့ၣ် သုဟဲတဲဒၣ်ဒီးယၤန့ၣ် သုတၢ်ကတိၤန့ၣ် တၢ်အိၣ်ဖျါန့ၣ်အဖျါလၢာ်လံ. မ့တမ့ၢ်လၢယကျိၣ်အိၣ်ယစ့အိၣ် ယကဲထီၣ်ပှၤထူးပှၤတီၤတမီၢ်အံၤဘၣ်န့ၣ် တမ့ၢ်လၢနသုကဟဲဟးလၢယအိၣ်ဘၣ် မုၢ်ဂၤဖါတံၢ်. ခီဖျိလၢယကဲထီၣ်ပှၤကျိၣ်အိၣ်စ့အိၣ် ယကဲထီၣ်ပှၤထူးပှၤတီၤအဃိသတးန့ၣ်ဒီး နသုဟဲတုၤလၢယအိၣ်န့ၣ်န့ၣ် သုတၢ်အိၣ်ဖျါန့ၣ်ဖျါစ့စ့ဖိလီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ ဖါချၢၣ်အမုၢ်ဂၤဖါတံၢ်ဖါလ့ၤခိၣ်ဒီးအမုၢ်ဂၤ နီၣ်ဘံၣ်ခိၣ်ဒီး ပာ်က့ၤသူၣ်ပာ်က့ၤသးတဘၣ်လၢၤ. ဒီးဖဲန့ၣ်ဘျီဒီး အတံၤဖါလ့ၤခိၣ်ဒီးအမုၢ်ဂၤနီၣ်ဘံၣ်ခိၣ်အီၤန့ၣ် တဲဘၣ်န့ၢ်ဝဲဒၣ်ဖါချၢၣ်န့ၣ်, အ့ ဖိဒိၣ်ဧၢ, တမ့ၢ်ဒ်န့ၣ်ဘၣ် ဖိခွါဧၢ, ပပာ်နၤဒ်သိးဖိလီၤ. အဃိဒီး နဟ့ၣ်ပှၤတၢ်ထူးတၢ်တီၤမ့ၢ်တသ့ဘၣ်သနာ်က့သ့ၣ်ဒီး ဟ့ၣ်ဘၣ်ပှၤတၢ်ခွဲးတၢ်ယာ်လၢပကဟဲအိၣ်ဒီးနၤလၢနဟံၣ်ပူၤမး လၢနဟံၣ်ဖးဒိၣ်တဖျၢၣ်အကိးန့ၣ်. ဖါချၢၣ်အီၤန့ၣ် အဝဲတဲဘၣ်န့ၢ်မုၢ်ဂၤဖါတံၢ်န့ၣ်, မုၢ်ဂၤဖါတံၢ်ဧၢ, မ့တမ့ၢ်လၢ ယကဲထီၣ်ပှၤထူးပှၤတီၤဘၣ်န့ၣ် သုတဟဲဃ့အိၣ်လၢယဟံၣ်ပူၤဘၣ်နီၤ. အဃိန့ၣ် သုတၢ်အိၣ်ဖျါန့ၣ် အဖျါခဲလၢာ်လီၤ. နာ်က့သုမ့ၢ်လိၣ်ဘၣ်ကျိၣ်စ့တၢ်မၤဂ့ၤမၤစၢၤမနုၤလဲၣ်ဟီန့ၣ် ယမၤစၢၤနသုသ့လီၤ. မ့မ့ၢ်လၢဟ့ၣ်လီၤနသုလၢယတၢ်ထူးတၢ်တီၤတကဝၤဒီး ယဘၣ်ကိးအိၣ်နသုလၢဟံၣ်ပူၤဒီး ယကိးအိၣ်နသုတသ့ဘၣ်. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် ခီဖျိလၢဖါချၢၣ်န့ၣ် အဝဲတဲမုၢ်ဂၤဖါတံၢ်လၢတၢ်ကတိၤပၠးပၠးယါန့ၣ်ဘျီဒီး အမုၢ်ဂၤဖါတံၢ်ခံဂၤန့ၣ် ပာ်သူၣ်ပာ်သးတဘၣ်လၢၤဘၣ်လီၤန့ၣ်နီၤ. အသုသ့ၣ်ဃၣ်ခိၣ်ခံဘျီဒီးက့ၤက့ၤဝဲဒၣ်လၢဟံၣ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ ဖါချၢၣ်န့ၣ် စးထီၣ်ဖဲမုၢ်တနံၤဖဲန့ၣ်ဒီးဆူညါဘျီဒီး အဝဲန့ၣ်ကဲထီၣ်ဘၣ်ဝဲဒၣ်သ့ၣ်ခိၣ်ဖးဒိၣ်ကတၢၢ်ပှၤတဂၤလၢကျိၣ်စ့အါကတၢၢ်လၢဒူပူၤသဝီပူၤ. ဝံၤဘျီဒီး အဝဲအိၣ်ဝဲဒၣ်ဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးတၢ်လီၢ်တၢ်ကျဲအါအါဂီၢ်ဂီၢ်န့ၣ်လီၤနီၤ. စးထီၣ်မုၢ်တနံၤဖဲန့ၣ်ဒီးဆူညါန့ၣ် ဖါချၢၣ်ဒီးအဖိဒီးအမါန့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီလၢဒူပူၤသဝီပူၤလၢဟံၣ်ဖးဒိၣ်တဖျၢၣ်အပူၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ် တၢ်တဲပူတၢ်လၢပျၢၤတယုၢ်ဒုဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဒီးလၢလီၢ်ခံကတၢၢ်န့ၣ်နီၤ တၢ်ဒိကတၢၢ်န့ၣ် ယသးအိၣ်ဃ့သုကွံကညးဘၣ် ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ယတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲ လၢယတၢ်ပိၢ်တၢ်တဲလဲၤသးတဘျ့တဆီကမူးကမၣ်မ့ၢ်အိၣ်ဘၣ်ဖုးန့ၣ် ဝံသးစူၤကွၢ်ကပၤဘၣ်တၢ်ဂ့ၢ်စံးဘၣ်စၢ်န့ၣ်တက့ၢ်. အါန့ၢ်န့ၣ်န့ၣ်နီၤ တၢ်ဒိကတၢၢ်န့ၣ်န့ၣ် ယသးအိၣ်ကတိၤစံးဘျုးဘၣ်ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲနုာ်လီၤဒိကနၣ်ယတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲ မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.